Hello hello အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါ တနံၤညါအံၤ တဟါညါအံၤန့ၣ် ယဆိကမိၣ်ယကဟဲတဲတၢ်ကစီၣ်ခံဘိ ယကစးထီၣ်ဆိဝဲဒၣ်လၢ အမဲရကၤထံရူၢ်ကီၢ်သဲး တၢ်ဟူးတၢ်ဂဲၤ ပတန့ၢ် update လိာ်သးဘၣ်ဖးယံာ်လံ ပကဟဲတဲကွၢ်တဟါညါတစဲးဖိမ့ၢ်နီၤ အအိၣ်ဒီဒူၣ်ဒီထၢ ဘၣ်ဆၣ်န့ၣ် ပကတဲလီၤဖဲလၢပမ့ၢ်သ့ၣ်ညါနၢ်ပၢၢ်ထွဲတစဲးတမှဲၤဘၣ်လီၤမ့ၢ်နီၤ ဒီးယမၤဝဲဒၣ် live direct လၢတဟါညါအံၤ လၢ YouTube အပူၤမ့ၢ်နီၤ ဒီးလၢယ live stream ဟဲနာ်က့ ဒ်သိးယတဲမုၢ်ကၢန့ၣ် အဟဲသီလၢယဂီၢ် ယမၤယဒွးတဘၣ်ဘၣ် ယနၢ်တပၢၢ်ဘၣ် မ့ၢ်အန့ၢ်ဧါ တန့ၢ်ဧါ ယတသ့ၣ်ညါဘၣ် နာ်က့ ယက try ဒီးကွၢ်မ့ၢ်နီၤ အဃိန့ၣ် ယဆိကမိၣ်သးလၢသုမ့ၢ်ထံၣ်ယၤတဂၤဂၤဒီး တဲယၤလၢ ICU မ့ၢ်နီၤ အကဲ ယကဒုးကနၣ်သုတၢ်ကလုၢ်တခါမ့ၢ်နီၤ တချုးလၢပကလဲၤဝဲဒၣ်လၢတၢ်ကစီၣ်ဘၣ်န့ၣ် ယကတဲဝဲဒၣ်ထံရူၢ်ကီၢ်သဲးလၢအမဲရကၤအဂ့ၢ် အဃိသတးန့ၣ်ဒီး ကဒုးန့ၢ်တၢ်ဂီၤတဘ့ၣ် အဃိန့ၣ် ပကကနၣ်ဝဲဒၣ် Donald Trump ကတိၤတၢ်အကလုၢ်မ့ၢ်နီၤ ကဒုးကနၣ်ထဲ Donald Trump လၢ Joe Biden န့ၣ် ကတိၤတၢ်အိၣ်က့ ဘၣ်ဆၣ်သနာ်က့ အဝဲ ပတ ကၠီမနုၤဂၤဘၣ်နီၤ ပှၤတၢ်ခါအဝဲဒ်သိးယတဲန့ၣ် အကဲယ program ဆီတလဲသးလီၤ ယဘၣ်မၤလိထီၣ်က့ၤယသးလၢအသီလီၤ တံာ်တာ်လၢယဂီၢ်ဖးဒိၣ်ညါ နီၢ်ကီၢ်န့ၣ် လၢအပူၤကွံာ်န့ၣ် ယမၤန့ၣ် လဲၤလၢအဂ့ၢ်အကျိၤလံ အဝဲအံၤန့ၣ် သမူသကိးနီၤ အဝဲ ပကလဲၤလၢတၢ်ကစီၣ်နီၤ အဝဲအံၤန့ၣ် ကဲဝဲဒၣ် Harris မ့ၢ်နီၤ Harris လၢခဲခဲအံၤ ပသ့ၣ်ညါဝဲဒၣ်လၢအမဲရကၤ ကမၤတၢ်ဃုထၢ ခဲခဲအံၤန့ၣ် ကီၢ်ခိၣ်ကထီၣ်ဝဲဒၣ်လၢပိာ်မုၣ်နီၤ Harris တဂၤအံၤန့ၣ် အဝဲတၢ်တဂၤအံၤအပၢ်န့ၣ် တၢ်တဂၤအံၤ အဝဲလၢအနီၢ်ဆံးခါဒီးအပၢ်မ့ၢ်နီၤ ဒီး Harris န့ၣ် အဝဲကဲမတၤလဲၣ် ပတဲလၢအပူၤကွံာ်တဘျီဘျီလံ အဝဲကဲဝဲဒၣ် Jamaica ဒီးအမဲရကၤအစး ဒီး India အပၢ်န့ၣ် အကဲဝဲဒၣ်အမဲရကၤဒီး Jamaica မ့မ့ၢ်လၢအမိၢ်န့ၣ် India အဃိန့ၣ် အဝဲကဲထီၣ်က့ၤဝဲကးပြါနီၤ India တပာ်က့ၤ အမဲရကၤတပာ်က့ၤ Jamaica တပာ်က့ၤ ဒီး Donald Trump အဝဲန့ၣ် ပကတဲကလဲၣ် အဝဲ တၢ်လၢ Donald Trump န့ၣ် အဝဲဃုဝဲဒၣ် Kamala Harris အတၢ်ဂံၢ်စၢ်လၢ အကစူးထံဝဲ အကတဲဆါဝဲဒ်သိးကန့ၢ်မဲအဂီၢ်န့ၣ် campaign အပူၤန့ၣ် အဝဲမ့ၢ်တၢ်လၢအကီလၢအဂီၢ်တဒ်သိးလၢ အတဒ်သိးဝဲဒၣ်လၢ Joe Biden အဆၢကတီၢ်ဘၣ်. လၢအဝဲပြၢလီၤသးဒီး Joe Biden အဆၢကတီၢ်န့ၣ် Donald Trump န့ၣ် အဝဲ Joe Biden န့ၣ် ခိၣ်နူာ်တမၤတၢ်ဘၣ် သးပ့ၤနီၣ်တၢ် တစမးဘၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ် အသးပှၢ်နီၤ အန့ၣ်ကီးဒၣ်ကွၢ်ခံနံၤလီၤ ဒ်သိးပတဲန့ၣ်မ့ၢ်နီၤ ကွၢ်ခံနံၤလီၤ. ဒီးယုၢ်ဘျီဒီး အဝဲစူးထံဝဲဒၣ်ဒီး Joe Biden န့ၣ်ဒီး အ policy သ့ၣ်တဖၣ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တလဲၤထီၣ်လဲၤထီဘၣ်. အနီၢ်ကီၢ် Joe Biden မၤတၢ်လၢအဂ့ၤအိၣ်ဒီဒူၣ်စ့ၢ်ကီး အဝဲတထံၣ်ဘၣ်. ဘၣ်မနုၤတၢ်ဖံးတၢ်မၤ တၢ်နသ့ၣ်ညါလၢဒီး Democrat ဒီးအဝဲ Republican ဒီးအကဲ opposite party မ့ၢ်နီၤ opposition party အဃိန့ၣ် အဝဲ အတမ့ၢ်လၢအတၢ်ထံၣ်ဒ်သိးသိးအသးလီၤပလိာ်ဘၣ်န့ၣ် အတခါန့ၣ် automatic န့ၣ် ပဘၣ်သ့ၣ်ညါပစၢၤလံဒီး အဝဲသ့ၣ်န့ၣ် ကဘၣ်ပြၢလီၤအသး. အဃိန့ၣ် ခဲခဲန့ၣ် Democrat ဒီး Republican န့ၣ် ပြၢလီၤအသးလၢအမ့ၢ်ဝဲဒၣ် အ blue ဒီးအဂီၤ, အ blue ဝဲဒၣ်န့ၣ် အိၣ်ဝဲဒၣ်လၢ Democrat ဒီးမ့မ့ၢ်လၢအဝဲ အဂီၤန့ၣ် အိၣ်ဝဲဒၣ်လၢ Republican လၢ Donald Trump န့ၣ်လီၤ. ဒီး Donald Trump န့ၣ် အဝဲကတိၤဝဲဒၣ် Harris န့ၣ် အပူၤကွံာ်န့ၣ် တဲဝဲဒၣ်လၢမ့ၢ်အညၣ်သူဧါ ဒ်သိးပတဲန့ၣ်ဒီး အပိာ်မုၣ်ဧါ ဒီးအဝဲအနံၤန့ၣ်တလီၤအဲၣ်ဘၣ် အဝဲနံၤဆါမ့ၤ အဃိန့ၣ်ဒီး အမဲရကၤထံဖိကီၢ်ဖိတနီၤနီၤဟီဒီး ခီပညီ generation လၢပအိၣ်မူဆူကၠိဆၢကတီၢ်ခဲအံၤဒုး မ့ၢ်ပှၤပိာ်မုၣ်ဧါ မ့ၢ်ပှၤညၣ်သူဧါ မ့ၢ်ပှၤနံၤတလီၤအဲၣ်ဘၣ် တၢ်တကျါန့ၣ် အဝဲအတမ့ၢ်ဝဲဒၣ် reason လၢတၢ်ဂ့ၢ်ကီလၢ အဝဲဒၣ်နကဘၣ်ဟဲပြၢလီၤသးလၢထံရူၢ်ကီၢ်သဲးအပတီၢ်လၢနကန့ၢ်ဝဲဒၣ်တၢ်ဖး ဘၣ်မ့ၢ်နီၤ အဝဲထံဖိကီၢ်ဖိလၢပှၤသးစၢ်တနီၤထံၣ်ဝဲကဲန့ၣ်ဘၣ် ဒီးမ့မ့ၢ်လၢအိၣ်စကူတရၢန့ၣ်ဒုး အဝဲသ့ၣ်တၢ်ထံၣ်သံအိၣ်ဒံးနီၤ ပိာ်မုၣ်န့ၣ် တဘၣ်ကဲဝဲဒၣ်ကီၢ်ခိၣ်ဘၣ် ဒီးပှၤကဲကီၢ်ခိၣ်န့ၣ်ဘၣ်မ့ၢ်အပိာ်ခွါအမနုၤအမတၤမ့ၢ်နီၤ အဃိသတးဒီးလၢခံဒီးခဲခဲအံၤန့ၣ် ပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ ဖဲလၢမဟါကအု ခီဒ်နီၤ ယကက့ၤအိးထီၣ်တၢ်ဂီၤတဘ့ၣ် ဖဲလၢမဟါကအုအဝဲ န့ၣ်တၢ်ကစီၣ်ပာ်ဖျါဝဲဒၣ် နကထံၣ်ဝဲဒၣ်တၢ်ဂီၤတဘ့ၣ်နီၤ တမူသကိးနီၤ ပကတဲန့ၢ်လိာ်သးက့ၤ ပှၤအါဂၤလၢအကနၣ်တၢ်ကစီၣ်မ့ၢ်ဂ့ၤ ပှၤအါဂၤလၢအသ့ၣ်ညါဝဲဒၣ်တၢ်စံၣ်စိၤန့ၣ် ပမ့ၢ်ထံၣ်ဝဲဒၣ် တၢ်တစဲးတခါအံၤန့ၣ် အကဲမနုၤတစဲးလဲၣ်န့ၣ် ပှၤအါဂၤသ့ၣ်ညါလီၤနီၤ အကဲဝဲဒၣ် communist မ့ၢ်နီၤ communist အတစဲး လၢအပူၤကွံာ် Soviet န့ၣ် အဝဲ အတစဲးဝဲအံၤ communist ဒီးအတစဲးအဝဲအံၤနီၤ အဃိသတးန့ၣ်ဒီး အဝဲအံၤန့ၣ် Russia အတစဲး ပတဲတ့ၢ်မးလၢ communist အတစဲးန့ၣ် ဝံၤဝဲလီၤတဲလၢအဂၤတဘၣ်လၢၤဘၣ်နီၤ အဝဲအံၤန့ၣ်တစဲးတခါန့ၣ်နီၤ အဝဲန့ၣ်လၢ Donald Trump အ X မ့ၢ်နီၤ အ platform Donald Trump အ profile platform အဖီခိၣ်န့ၣ်နီၤ အဝဲ post လီၤဝဲဒၣ်နီၤ အဝဲအံၤန့ၣ် Kamala Harris န့ၣ် ဆၢထၢၣ်ကတိၤလီၤတၢ်လၢ communist ဖိအမဲာ်ညါ ဒီးအမဲာ်ညါန့ၣ်အိၣ်ဝဲဒၣ်ဒီး communist အနီတယၢ်နီၤ အဃိန့ၣ်န့ၣ် သုကနၣ်အမ့ၢ်ထံထံဘျီဒီး သုကစၢ်က့ၤဖဲးထံၣ်နီၤဖးက့ၤအီၤနီၤ အဲၣ်ဒိးစံးဝဲဒၣ်ကဲလဲၣ် တၢ်တခါအံၤန့ၣ် နမ့ၢ်တဲလၢ communist ဒီး လၢအမဲရကၤကီၢ်ပူၤန့ၣ် တလိၤလိာ်သးဘၣ်နီၤ အဝဲအံၤန့ၣ် Kamala Harris ဆၢထၢၣ်ကတိၤလီၤတၢ်လၢကမျၢၢ်အမဲာ်ညါ ဒီးအိၣ်ဝဲဒၣ် အိၣ်ဆၢထၢၣ်ဝဲဒၣ်ဒီး communist အနီတယၢ်အတစဲးန့ၣ်လီၤ. ဒီးလၢလီၢ်ခံပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ်နီၤ အဝဲဒၣ် fact check သ့ၣ်တဖၣ်န့ၣ် က့ၤသမံသမိးကွၢ်ဝဲဒၣ်တၢ်ဂီၤတဘ့ၣ်ဒီး နနၤပပှၤသ့ၣ်ပကွၢ်ဒီးအတုအစ့ပသ့ၣ်ညါလီၤမ့ၢ်နီၤ တၢ်ဂီၤယဲဒၣ် ပမ့ၢ်မိၣ်သးတ့ထီၣ် ပတ့ထီၣ်သ့ကဲလီၤ. အကဲဝဲဒၣ်တၢ်ဂီၤလၢအတုလီၤ တမ့ၢ်အနီၢ်ကီၢ်ဘၣ်. မ့ၢ်ဝဲဒၣ်အတုလီၤလၢအဝဲဒၣ်ပှၤသူဝဲဒၣ် AI လၢပှၤ decorate ပှၤ edit ဝဲထီၣ်ဝဲဒၣ် Kamala Harris အဃိဒီး ကမျၢၢ်ဒီးအဝဲဒၣ် communist အတစဲးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဟီဒ်န့ၣ် တမ့ၢ်တၢ်အနီၢ်ကီၢ်ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်လံ. ဒီးဘၣ်မနုၤဃိလၢ Donald Trump ဘၣ်မၤဝဲဒၣ်ဒ်လဲၣ်နီၤ အဂၤတမံၤဟီဒ်န့ၣ် Donald Trump န့ၣ် အဝဲ ဒ်သိးပတဲန့ၣ်နီၤ ဃုဝဲဒၣ်တၢ်ဂ့ၢ်တၢ်ကျိၤလၢ ကတဲနၢၤဝဲဒၣ်ကမၤနၢၤဝဲဒၣ် အဝဲဒၣ် Harris အဂီၢ်န့ၣ် အတၢ်ကီတဒ်သိးလၢ အဝဲဒၣ် Joe Biden ဘၣ် အတၢ်ခိၣ်ခံခိၣ်လီၤလးတကၠီလံ တဘျီခါအဝဲတဲ Joe Biden လၢအသးပှၢ်န့ၣ် အဝဲကဲထီၣ်က့ၤပှၤသးပှၢ်နီၤ Harris ညါဘီၣ်နီၢ်ကၠၢကလၢာ်နီၤ ဒီးက့ၤကွၢ်က့ၤဒီး Harris ဒီးအဝဲဒၣ် Trump နာ်က့န့ၣ် အဝဲ အတၢ်အိၣ်မူအတၢ်ဒိၣ်ထီၣ်အပတီၢ်နာ်က့န့ၣ် အဝဲဒၣ် ခိၣ်ခံလီၤနီၤ အဝဲဒၣ်ကွၢ်လၢထံလၢသိလီၤ အတၢ်ဒ်သိးလိာ်သး တအိၣ်နီတမံၤဘၣ် အတၢ်ဒ်သိးလိာ်သးတအိၣ်နီတမံၤဘၣ် Trump န့ၣ် ဟဲဝဲဒၣ်လၢစံးဘှါယ့ ပှၤဒိၣ်ကျိၣ်ဒိၣ်စ့ မနုၤမတၤနီၤ Harris တဟဲလီၤစၢၤလၢပှၤဒိၣ်ကျိၣ်ဒိၣ်စ့ဘၣ် အတမ့ၢ်ဝဲဒၣ်စံးဘှါယ့ဘၣ် အကဲဝဲဒၣ်ပှၤမၤထူရကီၢ်သဲးဖိ အပူၤကဲဘူးဝဲဒၣ် lawyer နီၤ ပီၢ်ရီ attorney နီၤ ကဲဘူးကဲဝဲဒၣ်မ့ၢ်နီၤ အိၣ်ဝဲဒၣ်လၢထံရူၢ်ကီၢ်သဲးအတကွီၢ်ပူၤန့ၣ် အနံၣ် 40 ဃၣ်ဃၣ်ညါ အဃိဒီးတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်သ့ၣ်ညါနၢ်ပၢၢ်လၢထံရူၢ်ကီၢ်သဲးသ့ၣ်တဖၣ်န့ၣ်ဒုးအိၣ်လၢပှဲၤလီၤမ့ၢ်နီၤ ဒီးအနံၣ်စ့ၢ်ကီးဒီးနက့ၤထိၣ်သတြီၤတဘၣ်ဘၣ်နီၤ မ့ၢ်က့ၤကွၢ်လၢစံးဘှါယ့တခီပၤဒုး ဒီး Trump ဒီးအတၢ်လဲၤခီဖျိအိၣ် တၢ်သ့ၣ်ညါအိၣ်ဒိၣ်န့ၢ်ဝဲဒၣ် Harris Harris တအိၣ်ဘၣ်နီၤ ခဲကနံၣ်အံၤပကတဲန့ၢ်လိာ်သး post လၢတၢ်မၤဝဲဒၣ်တၢ်ဖးနီၤ အစၢၤဟဲထီၣ်ဝဲဒၣ်လၢပှၤထိၣ်သတြီၤဝဲဒၣ်ခဲအံၤခံဂၤဘၣ်ပလီၤနီၤ အဃိသတးဒီးအဝဲအံၤတၢ်ဂီၤတဘ့ၣ်အံၤန့ၣ် သုမ့ၢ်ထံၣ်န့ၣ် ဘၣ်မနုၤဃိလဲၣ် အဝဲအဲၣ်ဒိးမၤပျံၤမၤဖုးဝဲဒၣ် ဘၣ်မနုၤဃိလဲၣ် ပှၤအိၣ်ဝဲဒၣ်ဒီဒူၣ်လၢအတနၢ်ပၢၢ်တၢ်ဘၣ်အိၣ်မ့ၢ်နီၤ ခီမ့ၢ်ပှၤမ့ၢ်တဲဒ်အံၤဒီး ဖိလီၤကဲအံၤဒီး မၤကဲအံၤန့ၣ် တဲထွဲပၠးခံတကဲးလၢတနၢ်ပၢၢ်တၢ်ဘၣ်ကဲန့ၣ် ကပျံၤကဖုးဒၣ် ဟ့ this is America right ဒီးအဝဲအံၤ America ဒီးဘၣ်လီၤ ဘၣ်လဲၤယွၤထီၣ်ဝဲဒၣ်ခိၣ်နၢ်လၢ communist အမျိုး မ့ၢ်ဧါ တမၤဘၣ် အဃိသတးဒီးပှၤသးကဒ့ဒီဒီး ခဲကနံၣ်အံၤပှၤ ကမနုၤမတၤမ့ၢ်နီၤ အဝဲဃုဝဲဒၣ်ကျဲန့ၣ် ဒုးအိၣ်ထီၣ်ဝဲဒၣ်တၢ်ဂီၤတဘ့ၣ်အံၤလၢအတိာ်န့ၣ်လီၤ. အဝဲန့ၣ် Donald Trump ဖိးလီၤဝဲဒၣ်လၢအ platform အ social media platform အပူၤန့ၣ်ဒီး တၢ်ကစီၣ်တဲဝဲဒၣ်လၢမ့ၢ်ဝဲဒၣ်အတိာ်လီၤ တမ့ၢ်အနီၢ်ကီၢ်ဘၣ်. ဒီးဖဲဖဲအံၤန့ၣ် ပကတဲဝဲဒၣ်ကလဲၣ်နီၤ အဝဲ Harris အပၢ်န့ၣ် အမံၤဝဲဒၣ်လၢ Donald J Harris မ့ၢ်နီၤ အဝဲကဲဝဲဒၣ် professional လၢ တၢ်တဘျုးမံၤညါ ဒီး ပကတဲလဲၣ် အဝဲသ့ၣ်အ background အတၢ်လီၤ အဝဲကဲဝဲဒၣ် professional လၢ Marxist မ့ၢ်နီၤ တၢ်လၢ Marxist န့ၣ် အဝဲ တၢ်လၢ Marxist န့ၣ် အဝဲ ပာ်ဖှိၣ်သးတၢ်ဂ့ၢ်တၢ်ကျိၤတဘျုးခါညါ အဝဲသ့ၣ်န့ၣ် take control ဝဲဒၣ်တၢ်စိတၢ်ကမီၤ ဒီးအဝဲဟဲကၠီၤဝဲဒၣ်အ background န့ၣ် ဟဲဝဲဒၣ်လၢ communist ဟဲဝဲဒၣ်လၢ dictatorship မ့ၢ်နီၤ အန့ၣ်တမ့ၢ် Harris ဘၣ်လၢအပၢ်န့ၣ်နီၤ ဘၣ်ဆၣ်န့ၣ်အီၤန့ၣ် အတမ့ၢ်ဝဲဒၣ် communist ဘၣ် ဘၣ်ဆၣ်သနာ်က့ အဝဲတၢ်ကူၣ်ဘၣ်ကူၣ်သ့လၢအအိၣ်ဒီးအဝဲကဲဝဲဒၣ် professional အ background န့ၣ် ဟဲဝဲဒၣ်လၢ communist တခီပၤအဃိန့ၣ်န့ၣ်ဒီး အဝဲဒၣ် Donald Trump န့ၣ် လဲၤဘူးထုးထီၣ်ဝဲဒၣ်တၢ်ဂ့ၢ်တခါအံၤဒီး ဟဲစူးထံးဝဲဒၣ် Harris န့ၣ်လီၤ. အတဲဝဲဒၣ် Harris လၢနတသ့ၣ်ညါလီၤနသးဘၣ်လၢနမၤဒီးတၢ်ဖံးတၢ်မၤလဲၣ် ဒီးတဲစ့ၢ်ကီးဝဲဒၣ်အမဲရကၤဖိသ့ၣ်တဖၣ်ဧၢနီၤ သုကဃုထၢဝဲဒၣ်သုကီၢ်ခိၣ်န့ၣ် ဆိကမိၣ်မ့ၢ်ထံနီၤ နကအဲၣ်ဒိးကွဲဝဲဒၣ် candidate လၢအဝဲဟဲလီၤစၢၤဒီး ဘၣ်တၢ်သွံၣ်န့ၢ်သဘီသယါလၢ communist န့ၣ် ကဒုးကဲထီၣ်လၢနကီၢ်ခိၣ်လၢအမဲရကၤအံၤဧါ, ဆိကမိၣ်ဝဲဒၣ်မ့ၢ်ထံထံနီၤ, Donald Trump ဝဲဒၣ်တဲဝဲဒၣ်ကဲန့ၣ် အဝဲဟဲဘုးထုးထီၣ်ဝဲဒၣ် Harris အပၢ်အဂ့ၢ်မ့ၢ်နီၤ, ဒီးအဝဲန့ၣ်န့ၣ် တခါလၢသုဘၣ်က့ၤဆိကမိၣ်က့ၤအီၤနီၤ, ဒီး အဝဲဒုးအိၣ်ထီၣ်စ့ၢ်ကီးဝဲဒၣ်တၢ်ဂီၤမူကတဘ့ၣ်န့ၣ် ဒီးတွဲဃုာ်ဝဲဒၣ်ဒီး အဝဲဒၣ်ကိးဝဲဒၣ်လၢ Marxist professional နီၤ, ဒ်သိးပတဲန့ၣ် Marxist န့ၣ် အကဲဝဲဒၣ် word တခါလၢ ပှၤတဖုပှၤတကရၢ လၢပှၤကူၣ်ဘၣ်ကူၣ်သ့တဖုလၢအဝဲဟဲဟံးန့ၢ်ဝဲဒၣ်အ background တၢ်စိတၢ်ကမီၤ ထံၣ် control ဝဲဒၣ်တၢ်ခဲလၢာ် ဟံးဝဲဒၣ်လၢ communist အကျဲအသနူမ့ၢ်နီၤ, အဲၣ်ဒိးတဲဝဲဒၣ်ကကန့ၣ်, အဃိသတးန့ၣ်ဒီး Joe Biden စူးထံးဝဲဒၣ် Harris န့ၣ် လၢတၢ်တခါအံၤန့ၣ်လီၤ. ဒီးလၢတၢ်တခါအံၤန့ၣ်လီၤ တဲဝဲဒၣ်ကကန့ၣ်, ဒီးဘူးထီၣ်လံနီၤ သမူသကိးသ့ၣ်တၢ်ဆၢကတီၢ်ဘူးထီၣ်လံ ဒီးတနံၤညါစ့ၢ်ကီးန့ၣ် Harris န့ၣ်နီၤ အဝဲလဲၤလီၤကတိၤလီၤတၢ်လၢ North Carolina နီၤ, North Carolina ဒီးအဝဲကတိၤတၢ် လဲၤမၤဝဲဒၣ် give ဝဲဒၣ် speech ဖဲဖဲန့ၣ်မ့ၢ်နီၤ ဟးလီၤဆွဲမ့ၢ် မနုၤမတၤဒီးလၢ စးထီၣ်လၢအဝဲဒၣ်န့ၣ် ပကတဲလဲၣ် ဘၣ်တၢ်ပာ်ထီၣ်အီၤမ့ၢ်ဂ့ၤနီၤ အမံၤထီၣ်ဝဲဒၣ်လၢကထီၣ်ဝဲဒၣ်ကီၢ်ခိၣ်မ့ၢ်ဂ့ၤန့ၣ် အဝဲတပာ်ဖျါဝဲဒၣ်အ policy လီၤတံၢ်လီၤဆဲး နီၢ်နီၢ်ဘျီဘျီဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ခဲခဲန့ၣ် အဝဲဟဲပျးတဲန့ၢ်ပှၤလၢအ detail တစဲးဖိ, ဘၣ်ဃးလၢ အဝဲတဲဝဲဒၣ်သးမ့ၢ်ဆ့ၣ်နီၤဘၣ်လၢဟံၣ်ဝဲအပူၤမ့ၢ် တဲဝဲဒၣ်သး အခီပညီစံးဒ်န့ၣ် အဝဲမ့ၢ်အဲၣ်ဒိး အဝဲမ့ၢ်ကဲထီၣ်ဘၣ်လၢကီၢ်ခိၣ်ဟဲကၢၤလၢဆၢကတီၢ်မ့ၢ်ဘၣ်န့ၣ်မ့ၢ်နီၤ တၢ်လၢအ policy လၢအပာ်လီၤဃာ်ဝဲဒၣ်န့ၣ်နီၤ ဖဲဖဲန့ၣ် ယကထံၣ်လၢအဝဲတဲဘၣ်ပှၤန့ၣ်နီၤ တဲဝဲဒၣ်ဘၣ်ဃးလၢဟံၣ်ဖိဃီဖိ family tax မ့ၢ်နီၤ, ဟံၣ်ဖိဃီဖိ family လၢအဝဲအိၣ်ဒီးဒီးအဖိဆံးသ့ၣ်တဖၣ်ဒီးမၤတၢ် ထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲအ policy တဒ်သိးဘၣ် တမူတကိးသ့ၣ်, ထံကီၢ်တနီၤနီၤန့ၣ်နီၤ အ့ၣ်ပှၤ single န့ၣ် ဘၣ်မၤတၢ်ဘၣ်ဟ့ၣ်ထဲးဒိၣ်ရၣ်နီၤ, ဘီဒုဒီးလၢပှၤ family ဒ်န့ၣ် ဘၣ်ဟ့ၣ်ထဲးစှၤအိၣ်, တနီၤနီၤဟီဒုန့ၣ် တကဲကဲန့ၣ်ဘၣ် ဒ်သိးသိး တဘ့ၣ်တဘ့ၣ်ဒၣ်ဝဲစုာ်စုာ် ဘၣ်ဆၣ်သနာ်က့လၢအမဲရကၤဟီဒုန့ၣ် ခဲခဲန့ၣ်နီၤ Harris တဲဝဲဒၣ်လၢသးမ့ၢ်ကဲထီၣ်ကီၢ်ခိၣ်န့ၣ် ဘၣ်ဃးလၢ family tax န့ၣ် သးကမၤလီၤစှၤဝဲဒၣ် ပှၤလၢအအိၣ်ဝဲဒၣ်ဒီးအဖိအါသ့ၣ်တဖၣ်န့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ်နီၤ, မ့ၢ်တဲဖိအါဖိစှၤဒီး ပှၤလၢအဖိတအိၣ်ဘၣ်ဒ်သိး single ကျါဒီးတၢ်ဘၣ်ကနၣ်ကဲဖိနီၤ, အဝဲဒၣ်မ့မ့ၢ်လၢ family န့ၣ် ကမၤစှၤလီၤဝဲဒၣ် tax စံးတၢ်န့ၣ် တနံၣ်န့ၣ်မ့ၢ်ဟ့ၣ်ဘၣ်ဖုထဲးယဲၢ်ကလးန့ၣ် အဝဲပှၤလၢအဒိမ့ၢ်နီၤ ပှၤလၢအမ့ၢ်ဟ့ၣ်ဘၣ်ထဲးတနံၣ်ယဲၢ်ကလးန့ၣ် ကဘၣ်ဟ့ၣ်က့ၤဝဲဒၣ်ထဲသၢကလး ဒီးအခံကလးဒီးကပာ်က့ၤဝဲဒၣ်လၢအဒံၣ်အဖိအဂီၢ်ကဲန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် အဒိဒိ နီၤ ကမၤလီၤစှၤဝဲဒၣ် family tax ဒီး ဒ်န့ၣ်အသိးပှၤလၢအဖိဆံး ပြံသွါ ပြံကဒံပြီကဒီး မ့ၢ်အိၣ်အါတလၢနာ်က့န့ၣ် တဲဝဲဒၣ် ကမၤလီၤစှၤန့ၢ်က့ၤဝဲဒၣ် tax န့ၣ်လီၤ. အဝဲခါဒုးဘၣ်ပှၤကညီတနီၤနီၤအသး တနီၤနီၤလီၤမ့ၢ် မ့ၢ်ကိးဂၤဘၣ်နီၤ ဟံးသုဖိမ့ၢ်န့ၣ် အဃိ tax ဒီးကလီၤစှၤဝဲဒၣ်န့ၣ်လီၤ တဲဝဲဒၣ်ကဲန့ၣ် ဒီးက့ၤကွၢ်ဂ့ၤတကပၤလၢ ခဲခဲအံၤန့ၣ်နီၤ တဲဝဲဒၣ်ဟံၣ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်အါမးလၢပှၤအမဲရကၤထံဖိကီၢ်ဖိအဂီၢ်န့ၣ်လီၤ. ဒီး Harris န့ၣ် အဝဲ အပညိၣ်ဝဲဒၣ်လၢ အကမၤဝဲဒၣ် policy တခါန့ၣ်န့ၣ် က fix ဝဲဒၣ်မ့ၢ်နီၤ ကဘှီဘၣ်က့ၤဝဲဒၣ်လီၤဆီဆီဒၣ်ပှၤလၢအအိၣ်ဝဲဒၣ်လၢ middle class နီၤ ပှၤကညီန့ၣ် အိၣ်ဝဲဒၣ် မတၤလဲၣ် အိၣ်ဝဲဒၣ်လၢ first class, middle class, အဝဲဒၣ် low level, low class မ့ၢ်နီၤ low class တရၢန့ၣ်ဟီဒီး ပကတဲမးလၢတၢ်ဟဲနုာ်စှၤယဲၢ် မ့တမ့ၢ်မံၤဒ်ကျဲပာ်ဒီးအသ့ၣ်ညါဘၣ်နီၤ ဒ်သိးလၢပတဲ middle class န့ၣ် ပှၤလၢအအိၣ်ဝဲဒၣ် အိၣ်မူဝဲဒၣ်လၢ paycheck by paycheck နီၤ ပမ့ၢ်တဲ paycheck by paycheck န့ၣ် တမ့ၢ်ထဲပှၤလဲၤဒိးတၢ်ညၣ်ဘၣ်နီၤ ပှၤမၤတၢ်လၢပဒိၣ်တရၢန့ၣ်နာ်က့န့ၣ် paycheck by paycheck လီၤနီၤ အအီၣ်လါလဲလီၤ လဲၤမၤတၢ်လၢနၣ်ရံၣ်ဟဲက့ၤဒီး အကဲပလံၤ အမ့ၢ်အကဲမတၤလီၤ အကဲ nurse အကကဲဝဲဒၣ် ကၠိသရၣ်မတၤလဲၣ်န့ၣ် အအီၣ်ဝဲဒၣ်လၢနၣ်ရံၣ်ဖီခိၣ်လီၤ တမ့ၢ်ဝဲဒၣ်ပှၤလၢအ own ဝဲဒၣ် business ဘၣ်. ပှၤကညီလၢအကဲဒိၣ်န့ၣ် မ့ၢ်ဒၣ်ပှၤလၢအအိၣ်ဝဲဒၣ်ဒီး business လီၤနီၤ. မ့ၢ်နမၤအီၣ်ပဒိၣ်လါလဲ နလဲၤကဲအီၣ် company အပျဲၢ် နမၤအီၣ်လါလဲန့ၣ် နကဲဒိၣ်တသ့နီတဘျီဘၣ်. တၢ်မၤလၢနအိၣ်မူဒၣ်တနံၤဂီၢ်တနံၤဂီၢ် နတၢ်မၤမ့ၢ်အိၣ်န့ၣ်ဘၣ်လီၤနီၤ. Paycheck by paycheck အီၣ်အိၣ်မူလၢ salary အဖီခိၣ်သ့ၣ်တဖၣ်န့ၣ် ပကိးဝဲဒၣ်လၢ middle class န့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ. အဃိန့ၣ် ပှၤတရၢအဂီၢ်န့ၣ် Harris ကမၤဝဲဒၣ် policy သ့ၣ်တဖၣ်အံၤန့ၣ်လီၤ. ဒီးတဲဝဲဒၣ်လၢပှၤ ခီဖျိသးလၢမုၢ်မဆါနံၤညါန့ၣ် တၢ်ပှ့ၤထီၣ်နီၤ တၢ်ပှ့ၤထီၣ်ကိးမံၤဒဲးလီၤ နမူတကိး တၢ်ပှ့ၤထီၣ်ကိးမံၤဒဲးလီၤ. မ့ၢ်ဟံၣ်ဧါ မ့ၢ်ကါ မ့ၢ်တၢ်ခဲလၢာ်ခဲဆ့လၢနသူနစွဲနလိၣ်ဘၣ်လၢနတၢ်အိၣ်မူပူၤကိးမုၢ်နံၤန့ၣ် အပှ့ၤထီၣ်ဒီးလၢပှၤမၤတၢ်ဖိလါလဲဒီးတထီၣ်ဘၣ်မ့ၢ်ဧါ တထီၣ်ဘၣ်အဖီခိၣ်န့ၣ်ဒီး တၢ်လၢတၢ်ပှ့ၤမ့ၢ်ထီၣ်လံဘျီဒီး ပှၤလါလဲနာ်က့ဒီးကဘၣ်ထီၣ်က့ၤ တၢ်လၢတၢ်ပှ့ၤထီၣ်လံဘျီဒ်န့ၣ် ပှၤလၢအအိၣ်ဒၣ်ဒီး company တရၢန့ၣ် အကဲဒိၣ်ထီၣ်တရူးလီၤ. အဝဲကဲဒိၣ်ထီၣ်တရူးလီၤ တၢ်ပှ့ၤထီၣ် အဝဲသ့ၣ်တၢ်ဆါတၢ်မ့ၢ်နီၤ ဝဲအီၤဒီးပဘၣ်လဲၤပှ့ၤဝဲဒၣ်ဒီးပလါလဲအီၤဒုး ဒီးမ့ၢ်တထီၣ်ဘၣ်ဒုးဒီး လၢညါဒုးဒီး တပီၢ်နလဲၤပှ့ၤဟဲက့ၤတီကါခဲက့ တပီၢ်နလဲၤပှ့ၤဟဲက့ၤကၠီၤတဲပံၤတနံၤခံဖျၢၣ် ပိၢ်စၢ်ယဲန့ၣ်မ့ၢ်နီၤ တညီဘၣ်. အဃိန့ၣ် ပှၤလၢအအိၣ်ဝဲဒၣ် middle class သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအနးဒိၣ်မး ဒီးပှၤလၢအမူဒီးအလဲၤဒီးအဝဲဒၣ် the future of America, the future of the country န့ၣ် မ့ၢ်ဒၣ်ပှၤလၢအ middle class လၢအမၤတၢ်ဆူၣ်ဆူၣ်ကိးမုၢ်နံၤဒဲး ကိးမုၢ်လါဒဲး အဝဲဒၣ်လဲၤမၤဝဲဒၣ် paycheck by paycheck လၢလဲၤတရၢအံၤလီၤနီၤ ဟူးဂဲၤဝဲဒၣ်အဃိန့ၣ်ဒီး အထံအကီၢ်မူဒီးလဲၤထီၣ်လဲၤထီဝဲဒၣ်သ့ဒီး future of the country န့ၣ် မ့ၢ်ဝဲဒၣ်ပှၤတဒူၣ်လီၤ. အဃိန့ၣ် အဝဲပညိၣ်ဝဲဒၣ်လၢပှၤ middle class သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပှၤလၢအကဲဒိၣ်တရၢဒီးကဲဒိၣ်, ပှၤလၢအဖှီၣ်တရၢဒီးဖှီၣ်နီၤ, ပှၤလၢအအိၣ်လၢ middle class တရၢန့ၣ်ဒီး အကဲဒိၣ်ထီၣ်တသ့တဘၣ်လၢၤနီတဘျီဘျီဒီး တၢ်ပှ့ၤထီၣ်အဖီခိၣ်န့ၣ် အဝဲသ့ၣ်ဘၣ်ထဲးဂံၢ်ထဲးဘါနးမ့ၢ်နီၤ. ဒီးတဲဝဲဒၣ်လၢသးကတ့အါထီၣ်ဝဲဒၣ်ဟံၣ်န့ၣ် အ policy အကျါန့ၣ် ကအိၣ်ဝဲဒၣ်ဒီးကတ့အါထီၣ်ဝဲဒၣ်ဟံၣ်န့ၣ် အဖျၢၣ်သၢကကွဲၢ်နီၤ, အဖျၢၣ်သၢကကွဲၢ်စံးတၢ်န့ၣ် အဝဲဒၣ်အပညိၣ်ဝဲဒၣ်လၢပှၤလၢ first home buyer ပှၤလၢအကပှ့ၤဝဲဒၣ်ဟံၣ်တတၢတဘျီန့ၣ် တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်န့ၣ် ပှၤအိးထီၣ်န့ၢ်အီၤကျဲအကဆူးကတ့ၢ်ဂ့ၤဒိၣ်တစဲးဖိနီၤ. ဘၣ်မနုၤအဃိလဲၣ် first home buyer န့ၣ် အါတက့ၢ်ပှၤ ဦးစားပေး အီၤအါ, ခီဖျိသးလၢခဲခဲန့ၣ် တၢ်အိၣ်သးအဖီခိၣ်န့ၣ်ဒီး တဲဝဲဒၣ်လၢ middle class တၢ်အိၣ်မူသ့ၣ်တဖၣ်န့ၣ်န့ၣ်နီၤ တနီၤနီၤန့ၣ်ဒီး လါလဲဒီးထဲအံၤတဒိၣ်ထီၣ်ဘၣ်ဒီး တၢ်ပှ့ၤဒိၣ်ထီၣ်ဟံၣ်ပှ့ၤဒိၣ်ထီၣ်အဖီခိၣ်န့ၣ် ကပှ့ၤဟံၣ်န့ၣ်ဂ့ၤန့ၣ် တညီလၢၤက့ဘၣ်, တညီလၢၤဘၣ်အဖီခိၣ်န့ၣ်ဒီး တဲဝဲဒၣ်မ့ၢ်တၢ်အကီအဃိန့ၣ် သးမ့ၢ်ကဲထီၣ်ဘၣ်ခီၣ်ခိၣ်လံန့ၣ် ဘၣ်ဃးတၢ်တခါအံၤန့ၣ်နီၤ အဝဲအိၣ်ဒီးတၢ်ရဲၣ်တၢ်ကျဲၤ policy လၢကတ့အါထီၣ်ဝဲဒၣ် ဟံၣ်အဖျၢၣ်သၢကကွဲၢ်န့ၣ်လၢ ကပညိၣ်ဝဲဒၣ်ပှၤလၢ first home buyer ပှၤလၢ တပှ့ၤဘူးဟံၣ်နီတဘျီဘၣ်ဒီး ကပှ့ၤဘၣ်ဝဲလၢ tax စှၤန့ၣ်လီၤ. tax စှၤဒီးတၢ်ခွဲးတၢ်ယာ်လၢအဝဲသ့ၣ်အဂီၢ်န့ၣ် ကန့ၢ်ဘၣ် mortgage တခါခါန့ၣ်လၢ ကညီဒိၣ်မ့ၢ်နီၤ. ဘၣ်မနုၤဃိလဲၣ် ခီဖျိသးလၢခဲကဲတၢ်ပှ့ၤဒိၣ် နမ့ၢ်တအိးထီၣ်န့ၢ်ဝဲဒၣ်ကျဲနီတဘိလၢပှၤသရၢအဂီၢ်ဘၣ်န့ၣ်ဒီး တအိၣ်ဘၣ်ဟံၣ်နီတဘျီဘျီဘၣ်. အပိၢ်စၢ်ကဲန့ၣ်မ့ၢ်နီၤ တဲဝဲဒၣ် ဒီးဒ်န့ၣ်တခါနီၤ ဘၣ်ဃးဝဲဒၣ်လၢ တၢ်ဆါဟံၣ်နီၤ, တၢ်ဆါဟံၣ်တခါန့ၣ် လၢအမဲရကၤန့ၣ် ယနၢ်ဟူတဘျီဘျီယဖုးနီၤ, အဝဲပအိၣ်လၢ Canada ဟီဒုန့ၣ် တၢ်ဆါဟံၣ် free လီၤ တမူတကိးသ့ၣ်နီၤ. မ့ၢ်တၢ်မၤလၢနမ့ၢ်ဘၣ်ပှ့ၤအီၣ် prescription ဟီဒုဒီး နကဘၣ်ပှ့ၤဝဲန့ၣ် နကဘၣ်ပှ့ၤဝဲဒၣ်လီၤတၢ်တခါန့ၣ် ဒ်သိးလၢနလဲၤတၢ်ဆါဟံၣ် နလဲၤ emergency နမနုၤမတၤန့ၣ် နတဘၣ်ဟ့ၣ်ဘၣ်နီၤ. မ့ၢ်တဘၣ်န့ၣ်အတီၤဘၣ်တဘျီတခီၣ်ဟီဒုန့ၣ် နဘၣ်ဟ့ၣ်ကအိၣ်ဝဲဒၣ်နတပီၢ်ခံပီၢ်ကန့ၣ်လီၤ. မ့ၢ်တၢ်မၤမ့မ့ၢ်လၢပှၤတမှံၤမ့ၢ်ဟဲဒု အနခါဒုအယၤသံအီၤ, မ့ၢ်ပှၤကီၢ်ချၢမ့ၢ်ဟဲဘၣ်ဒိဘၣ်ထံးဟဲဆိးက့ဒု အနခါနတဘၣ်ဟ့ၣ်ဖးဒိၣ်ညါက့နီၤ. မ့မ့ၢ်လၢပဝဲဒၣ်ဖဲဖဲအီၤဒုန့ၣ် တၢ်ဆါဟံၣ်ဂီၤဒု ပတၢ်ကိၢ်တၢ်ဂီၤတအိၣ်ဘၣ်. နာ်က့လၢအမဲရကၤန့ၣ်ဒီး ဒ်သိးယနၢ်ဟူပှၤတနီၤနီၤတဝဲလဲၤမံတၢ်ဆါဟံၣ်တနၤဒီးနီၤ အိၣ်လၢပှၤဒုးအီၣ်နၤ Tylenol တဖျၢၣ်ဒီး မ့ၢ်ပှၤဆဲးနၤသံၣ်တူၢ်အရၢဘ့ဟဲတထံၣ်န့ၣ် မ့ၢ်ပှဲၤကလး တလီၤပျံၤလီၤဖုး မ့ၢ်အမံၤဧါတမံၤဧါတသ့ၣ်ညါဘၣ်နီၤ. မ့မ့ၢ်ဒ်န့ၣ်အဖီခိၣ်န့ၣ်ဒီး Joe Biden နီၢ်ကစၢ်တဲစ့ၢ်ကီးဝဲဒၣ် bill လၢဘၣ်တၢ်ဟ့ၣ်အီၤလၢတၢ်ဆါဟံၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်နီၤ တၢ်ကူစါယါဘျါတပၤန့ၣ် ဒိၣ်ဒိၣ်မးန့ၣ်လီၤ. အဃိသတးန့ၣ် Harris အၢၣ်လီၤဝဲဒၣ်လၢ အ policy အကျါန့ၣ် ကမၤဘၣ်စ့ၢ်ကီးဝဲဒၣ်တခါအံၤနီၤ တဘၣ်ဟ့ၣ်လၢၤဘၣ်ဒ်တမ့ၢ်ဘၣ် ကဘၣ်ဟ့ၣ်ဒံးနီၤ ကဘၣ်ဟ့ၣ်ဒံးဘၣ်ဆၣ်သနာ်က့န့ၣ် ကမၤလီၤစှၤဝဲဒၣ် ပှၤထီၣ်တၢ်ဆါဟံၣ်လဲၤ အဘၣ်ပှ့ၤအီၣ်ကသံၣ်ပှ့ၤအမနုၤအမတၤခါန့ၣ် အတဲဝဲဒၣ်ကန့ၣ် တၢ်တခါဒီးကကဲဝဲဒၣ်လၢပှၤလၢဆိးက့ဆူၣ်ဒီးအီၣ်ကသံၣ်မ့ၢ် specialist ဒ်လဲၣ်န့ၣ်အဂီၢ်ဒီး အတၢ်ကကိညၢ်တစဲးဖိနီၤ မ့ၢ်ပှၤလၢတဆိးက့နီတဘျီ နီတခီၣ်ဘၣ်ကျဲ တၢ်တဘၣ်ဃိးဘၣ်ဃးဘၣ်တၢ်တခါအံၤမ့ၢ်နီၤ အဝဲန့ၣ်တခါနီၤ မ့ၢ်တၢ်လၢ အဝဲဒၣ်တဲဝဲဒၣ် detail တစဲးတမှဲလၢအဝဲကတိၤလီၤတၢ်တဘျီဝဲအံၤ ဒီး policy လၢအဝဲကမၤဝဲဒၣ်ဖဲလၢအမ့ၢ်ကဲထီၣ်ဝဲဒၣ်ခီၣ်ခိၣ်န့ၣ်လီၤ. တၢ်ဂုၤတၢ်ဂၤအိၣ်ဝဲဒၣ်ဒီဒူၣ်ဒံးနီၤ ကဘၣ်ဘှါ share ဝဲဒၣ်တၢ်လၢအဂုၤအဂၤအိၣ်ဒီဒူၣ်ဒီထၢဒံးနီၤ လၢထံရူၢ်ကီၢ်သဲးတခီပၤန့ၣ်ဒီး ထံကီၢ်တဘ့ၣ်တဘ့ၣ်ဒီးသိၣ်မှံၤန့ၣ်မ့ၢ်နီၤ အိၣ်ဒံးဝဲဒၣ်န့ၣ်လီၤ. လၢဝဲန့ၣ်န့ၣ် လၢပတဲန့ၢ်ဝဲဒၣ် လီၤသးဘၣ်ဃးလၢအဝဲဒၣ် Harris အ policy ဘျီအဝဲအံၤန့ၣ်လီၤ. နာ်က့န့ၣ် ယကွၢ်ဒီးဃဲဃဲလီၤ ကီၢ်ဖဲလဲၣ်တဘ့ၣ်လဲၣ် ခိၣ်နၢ်ဖဲလဲၣ်တဂၤလဲၣ် အမ့ၢ်သးကကဲထီၣ်ကီၢ်ခိၣ်န့ၣ် အတဲဂ့ၤကိးဂၤဒဲးလီၤ တုၤလၢအကဲဘျီန့ၣ် အမၤဝဲတပှဲၤပူၤဘၣ်. နာ်က့ဒီးတၢ်လၢပဘၣ်နၢ်ပၢၢ်ထွဲအခံန့ၣ်ဒီး အမၤဝဲကဲထီၣ်အိၣ် အတကဲထီၣ်အိၣ် အတၢ်ပှဲၤခဲလၢာ်အိၣ်တအိၣ် ဘၣ်မနုၤအဃိလဲၣ် တၢ်ဂံၢ်စၢ်အိၣ်ဒီးပှၤကညီကိးဂၤဒဲးလီၤ. တၢ်နမၤတၢ်လၢဒီတကီၢ်အဂီၢ်ဒီး အမဲရကၤကီၢ်ခိၣ်န့ၣ် နကဲဟီၣ်ခိၣ်ဒီတဖျၢၣ်အခိၣ်ညါအဃိန့ၣ် နဘၣ်မၤမ့ၢ်လီၤတံၢ်စဲးဖိနီၤ ဘၣ်မၤမ့ၢ်လီၤတံၢ်စဲးဖိအဃိန့ၣ် လၢအစုအဘျီဒီး ပပာ်ကမၣ်ထဲခိၣ်နၢ်တဂၤန့ၣ် ကဲကဲန့ၣ်ဒီး မ့ၢ်က့ၤကွၢ်ဒီး မ့ၢ်အတၢ်ဂံၢ်စၢ်အိၣ် အတၢ်ဂံၢ်ဆူၣ်နာ်က့ကအိၣ်ဒိၣ်ဝဲဒၣ်လီၤမ့ၢ်နီၤ. Trump မ့ၢ်ဂ့ၤနာ်က့ကဲကဲန့ၣ်လီၤ အဝဲဒီးကပၤန့ၣ်ဒီး အတၢ်ဂ့ၤတကအိၣ် နာ်က့အတၢ်ဂံၢ်စၢ်တကအိၣ် က့ၤထိၣ်တတီၤဂ့ၤတသ့ဘၣ် တၢ်လၢ Trump Harris န့ၣ်နီၤ အဝဲတဂၤဒီးကဲဝဲဒၣ်ပီၢ်ရီပှၤဟးလူၤဖီၣ်တၢ်သိၣ်တၢ်သီ လၢန့ၣ်တဂၤဒီးကဲဝဲဒၣ်ပှၤမၤကမၣ်တၢ်သိၣ်တၢ်သီ မၤကမၣ်ကီၢ် အဝဲန့ၣ်တလိၤလိာ်သးနီတထံၣ်ဘၣ် ဘၣ်ဆၣ်န့ၣ် ပကထံၣ်ဘၣ်နီၤ တၢ်ဆၢကတီၢ်တအါလါလၢၤဘၣ်. ဒီးခဲခဲန့ၣ် ပကကွၢ်ဝဲဒၣ် poll တစဲးဖိနီၤ poll လၢအဝဲ poll လၢအဝဲ ဒီးလဲၤအိၣ်ဒီးဖျဲတၢ်ဂီၤဘ့ၣ် poll ခါအံၤ ပှၤမၤဝဲဒၣ်လၢအစဲးခံကတၢၢ်ဖဲလါ August 13 သီနီၤ, 13 သီဆူဝံၤလီၢ်ခံလံန့ၣ် အဝဲတဟဲဖျိးထီၣ်ဒံးဘၣ်. ပကတဲတ့ၢ်မးလၢဖဲလၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖဲဖဲအံၤနီၤ. ဒီးအဃိန့ၣ် ပတဲဝဲဒၣ်ခဲခဲအံၤန့ၣ် လၢအဘျုးဒီးအဂီၤန့ၣ် တၢ်လၢအအိၣ်ဝဲဒၣ်ဖဲဖဲအံၤန့ၣ် ပကနၢ်ပၢၢ်လၢအစဲးခံကတၢၢ်လါ August 13 သီ ပှၤမၤဝဲဒၣ် poll လၢကဲဝဲဒၣ်တၢ်ကစီၣ် ABC News နီၤ အဝဲဒၣ် Ipsos န့ၣ် အိၣ်ဝဲဒၣ်ဖဲအံၤဒီး Washington Post နာ်က့န့ၣ် ပာ်ဖှိၣ်သးန့ၣ် ဟဲထီၣ်ဝဲဒၣ်ဒ်သိးသိးခံခါအံၤန့ၣ်လီၤ. ဒီးဖဲဖဲအံၤန့ၣ် ကထံၣ်ဝဲဒၣ်နီၤ အဝဲဒၣ်ဘၣ်ဃးလၢတၢ်မၤတုာ်ဖိ တၢ်မၤဟးဂီၤဖိန့ၣ်နီၤ 100 မျးကယၤကျါလၢအမဲရကၤန့ၣ်နီၤ ပှၤလၢအဝဲဒၣ်အဃုထၢဝဲဒၣ်လၢ Harris န့ၣ် 45 မျးကယၤ, ဒီးပှၤလၢအဃုထၢဝဲဒၣ်လၢ Donald Trump န့ၣ် 33 မျးကယၤနီၤ. ဘၣ်ဃးလၢတၢ်ခွဲးတၢ်ယာ်တၢ်အီၣ် တမ့ၢ်လၢ state အမဲရကၤ တမ့ၢ်လၢကီၢ်ဒီတဘ့ၣ်ဘၣ်နီၤ, တမ့ၢ်ဝဲဒၣ်လၢ state ကိးဘ့ၣ်ဒဲးဘၣ်, state တနီၤနီၤလီၤ. သမူသကိးသ့ၣ် ဒ်သိးပတဲန့ၣ် နမ့ၢ်ထံၣ်ဝဲဒၣ်လၢ state လၢအဂီၤန့ၣ် တၢ်တြီဝဲတဲာ်တဲာ်လီၤနီၤ. ဘၣ်ဃးလၢ မ့ၢ်ဘၣ် မ့ၢ် state လၢတၢ်ဘၣ်ပၢအီၤလၢပှၤ မၤထံရူၢ်ကီၢ်သဲးလၢမ့ၢ်ဝဲဒၣ် Republican အဂီၤတရၢန့ၣ်န့ၣ် အဝဲတၢ်ခါန့ၣ် နမ့ၢ်မၤန့ၣ် နတၢ်ကမၣ်အိၣ် ပှၤစံၣ်ညီၣ်နၤလီၤနီၤ. နမ့မ့ၢ်လၢ state လၢအဘျုးတရၢန့ၣ် ဟီဒုဒီး ပှၤအိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်ဒ်သိးယတဲလၢအပူၤကွံာ်န့ၣ်မ့ၢ်နီၤ အဝဲဒၣ်တၢ်တတြီအီၤဘၣ် စံးတၢ်န့ၣ် တမ့ၢ်လၢတၢ်မၢအီၤစ့ၢ်ကီးဘၣ် အဝဲကစၢ်ဃုထၢဒၣ်ဝဲသ့. နမ့မ့ၢ်လၢနအိၣ်လၢ state လၢအဂီၢ်န့ၣ် နဃုထၢတန့ၢ်ဘၣ်နီၤ အဝဲနမ့ၢ်မၤဒုးနထံၣ်ဘၣ်လီၤ တၢ်စံၣ်ညီၣ်နၤလီၤ အအိၣ်ဒီးတၢ်သိၣ်တၢ်သီမ့ၢ်နီၤ. အဃိသတးန့ၣ် ဘၣ်ဃးလၢ အဃိန့ၣ်ဒီးပှၤဃုထၢအါဝဲဒၣ်လၢ 40 မျးယၤဒ်ဆိကမိၣ်သးကအါလီၤလၢအပိာ်မုၣ်လီၤနီၤ တၢ်ပိာ်မုၣ် ပိာ်မုၣ်န့ၣ်က့ ပှၤပိာ်မုၣ်န့ၣ်တနီၤနီၤနာ်က့ဒီး အိၣ်ဃိဃဲၤမုာ်ကဲဘၣ်နီၤ. ဒီးဖဲဖဲတခါန့ၣ် ပကကွၢ်ဝဲဒၣ်လၢဘၣ်ဃးလၢတၢ်ဒုးတၢ်ယၤလၢ Gaza နီၤ ဘၣ်ဃးလၢ สงคราม လၢအကဲဝဲဒၣ် Gaza အပူၤန့ၣ် ပှၤလၢအစဲးဝဲဒၣ် Donald Trump န့ၣ် 38% ဒီးပှၤလၢအစဲးဝဲဒၣ် အဘျုးန့ၣ် 33% စံးတၢ်န့ၣ် ပှၤစဲးဝဲဒၣ် Republican န့ၣ် အါန့ၢ်ဝဲဒၣ် Democrat န့ၣ်လီၤ. ဘၣ်မနုၤအဃိလဲၣ်နီၤ ဒ်သိးပတဲန့ၣ် ခဲခဲန့ၣ် အမဲရကၤထံဖိကီၢ်ဖိသ့ၣ်တဖၣ်န့ၣ်န့ၣ်နီၤ အယီအသးဒီးပှၤ Muslim ပှၤ Palestine ပှၤတရၢန့ၣ်မ့ၢ်နီၤ မ့ၢ်ပှၤ Iran တရၢအိၣ်ဒီဒူၣ်ဒီထၢ အဃိန့ၣ် လူၤဘီစိၤစ့ၢ်ကီးလီၤ. ဒီးဒ်သိးပတဲန့ၣ်နီၤ ပှၤတစဲးဝဲဒၣ် Democrat လၢဘၣ်ဃးလၢတၢ်ဒုးလၢ Gaza အါအါဘၣ်န့ၣ် ခီဖျိသးလၢတနီၤနီၤန့ၣ် ထံၣ်ဝဲဒၣ်လၢ အကပၣ်ဃုာ်ဝဲဒၣ်တနီၤနီၤန့ၣ် ထံၣ်ဝဲဒၣ်လၢ Democrat န့ၣ် လၢခဲခဲန့ၣ် Joe Biden မ့ၢ်ဧါ ဟ့ၣ်ဂံၢ်ဟ့ၣ်ဘါမၤစၢၤဝဲဒၣ် အံၣ်စရ့လးတၢ်စုတၢ်ကဝဲၤနီၤ လဲၤဒုးတၢ်လၢ Gaza ပူၤ ပှၤသံဒီဒူၣ်ဒီထၢ အဃိသတးန့ၣ်ဒီး ပှၤလၢပတဲတ့ၢ်မး ပှၤဘိၣ်ခိၣ်ဘိၣ်နၢ်တရၢန့ၣ်ဒီး တစဲးဝဲဒၣ်တၢ်တဖုဘၣ်အိၣ်ဝဲဒၣ်န့ၣ်လီၤ. ဒီးတနီၤနီၤဒ်န့ၣ် ကပၣ်ဃုာ်ဝဲဒၣ်လၢ ယၤဒုး ယကွၢ်ဝဲဒၣ် Joe Biden အတၢ်မၤစၢၤအံၣ်စရ့လးတကျၢၤသးဘၣ်ယၤနီတစဲးဘၣ်, တကျၢၤသးဘၣ်ယၤဘၣ်အဃိန့ၣ် ယတမၤဘၣ်, ယတ ကမနုၤဂၤဘၣ်မ့ၢ်နီၤ ယကဃုဝဲဒၣ်လၢ အဝဲဒၣ် Donald Trump လီၤ ဘၣ်မနုၤ Donald Trump သးမ့ၢ်ထီၣ်န့ၣ် သးကမၤလၢအပျးမ့ၢ်ဧါ ကဆီတလဲပျးဒီး အံၣ်စရ့လးအဝ့ၢ်ခိၣ် က့ၤဆီလီၤဒၣ်လၢ Jerusalem တပၤလၢ Tel Aviv လၢၤဘၣ်. အဃိန့ၣ် မ့မ့ၢ်လၢပှၤအံၣ်စရ့လးတခီပၤဒီးပှၤယူၤဖိတခီပၤဒီးပှၤဝါဖံးသ့ၣ်တဖၣ်န့ၣ်ဒီး ဘၣ်သူၣ်ဘၣ်သးဒိၣ်ဝဲဒၣ်လၢ အဝဲ Donald Trump လီၤ. အဃိန့ၣ်ဒီး ဝဲဒၣ်ကယွဲဒၣ်လၢ Donald Trump လီၤ ကွၢ်ဝဲဒၣ် Democrat က့ၤမၤစၢၤတၢ်တအါယၤဘၣ် ကအိၣ်ဝဲဒၣ်စ့ၢ်ကီးဝဲဒၣ်န့ၣ်လီၤ. Depend on လၢပှၤတကလုာ်လုာ် ပှၤတမျိုးမျိုးလၢအအိၣ်ဒၣ်လၢအမဲရကၤကီၢ်ပူၤန့ၣ်ဒီး အဝဲသ့ၣ်မၤတၢ်တၢ်ဆၢတဲာ်န့ၣ်လီၤ. ဒ်သိးယတဲန့ၣ် ပှၤတနီၤနီၤန့ၣ် အမၤဃုာ်တၢ်ဘၣ် ပှၤနီၤန့ၣ် အမၤဃုာ်တၢ်တမုာ်ဘၣ်နီၤ. တနီၤနီၤတဲဝဲဒၣ် ယယွဲဝဲဒၣ် Trump ဒီးယဘၣ်လဲၤမၤတၢ် ယယွဲ Joe Biden ဒီးယဘၣ်လဲၤမၤတၢ်လီၤနီၤ. တနီၤနီၤဒီးအဲၣ်ဒိးပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်လဲၤယွဲမဲာ်ကျါဘၣ်အိၣ် နာ်က့ဒီးအကဲန့ၣ်တၢ်ခွဲးတၢ်ယာ်စ့ၢ်ကီးလီၤနီၤ အဝဲဒၣ် တလိၣ်တၢ်နီတမံၤဘၣ်. ဒီးက့ၤကွၢ်ကဒါလၢဖဲဖဲဟီဒ်န့ၣ် พรมแดน န့ၣ် အကဲဝဲဒၣ်လၢထံဆၢကီၢ်ဆၢ problem လၢပတဲဝဲဒၣ် Mexico ကီၢ်ဆၢသ့ၣ်တဖၣ်န့ၣ်ဧါ. အဃိနီၤ ပှၤလၢအစဲးဝဲဒၣ် ပှၤလၢအစဲးဝဲဒၣ် Democrat န့ၣ် 36 လီၤ. ပှၤလၢအစဲးအါဝဲဒၣ်လၢ Donald Trump လီၤ. ဘၣ်မနုၤအဃိလဲၣ် 46% ညါ 100% ထံၣ်ဧါ. ဘၣ်မနုၤလၢ Donald Trump တဲဝဲထီဘိလီၤ သးဝဲန့ၣ် သးကဘၣ်ဃးလၢတၢ်တခါန့ၣ် သးကမၤလၢပျၢ်လီၤ သးမ့ၢ်ကဲထီၣ်ကီၢ်ခိၣ်န့ၣ်မ့ၢ်ဧါ. ပှၤလၢဟဲလၢ illegal တရၢန့ၣ် က့ၤနီၢ်ကံၣ်လၢာ်ကၠီလီၤ က့ၤဘၣ်တဘၣ်သ့ၣ်ညါဘၣ်နီၤ. ဘၣ်မနုၤအဃိလဲၣ် ပှၤဟဲစံၣ်ဝဲဒၣ်ကီၢ်ဆၢတရၢန့ၣ် ဘၣ်ဟဲခီဝဲဒၣ် အဝဲ ထံကျိထံကွာ်ပှၢ်ပူၤသ့ၣ်တနီၤနီၤ ဟဲသံတီၢ်လၢကျဲအိၣ်ဒီဒူၣ်ဒီး ဟဲဟဲဖျိလၢအမဲရကၤ ဒီးဒ်သိးပတဲန့ၣ် ပှၤဘျးလီၤဝဲဒၣ်ထးဆူၣ်လံန့ၣ်န့ၣ် အဝဲသ့ၣ်ပဲလီၤဒီးတၢ်ကံးညာ်ဒီးတၢ်ကူတၢ်ကၤန့ၣ် ဝဲဝၣ်ဖျိဟဲဝဲနုာ်လီၤ. အဃိသတးန့ၣ်ဒီး တၢ်ဂ့ၢ်တခါန့ၣ် တဖျါသးလၢ Democrat န့ၣ် ဟံးဝဲဒၣ်မူဒါတဃံးဘၣ်. အဃိသတးန့ၣ် တနံၤဒီးတနံၤန့ၣ် ပှၤဟဲစံၣ်န့ၣ်ယဲန့ၣ် အိၣ်ဝဲဒၣ်လၢအကထိကထိလၢ ကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ ဟဲဝဲနုာ်လၢတဘၣ်တၢ်ဖိးသဲစးဘၣ်န့ၣ် အဃိန့ၣ် Trump တဲဝဲဒၣ်သးကမၤလၢပျၢ်လီၤ. အဃိန့ၣ် အမဲရကၤစဲးဝဲဒၣ်လၢ Trump တၢ်ကတိၤတခါအံၤ ဘၣ်သးဝဲဒၣ် Trump ဒိးန့ၢ်ဝဲဒၣ် Democrat န့ၣ်လီၤ. Democrat တဖျါသးလၢမူဒါတခါန့ၣ် ဟံးဝဲဒၣ် တစ့ၣ်ဝဲစါဝဲဘၣ်ဟီအမ့ၢ် အစ့ၣ်ဝဲစါဝဲတတုၤဘၣ်ဟီအမ့ၢ် ကလဲၤဟီဒီးပနၢ်တပၢၢ်ဘၣ်နီၤ. အဃိသတးန့ၣ် အဖျါဝဲဒၣ်ရှဲရှဲလံ အဃိန့ၣ် ပှၤကထၢဝဲဒၣ်လၢ Trump န့ၣ်လီၤ. ဒီးက့ၤကွၢ်ကဒီးလၢအဝဲဒၣ် ประชาธิปไตย န့ၣ် အကဲဝဲဒၣ် democracy မ့ၢ်နီၤ. ဒီးလၢ democracy န့ၣ် ဘၣ်ဃးလၢ democracy အတၢ်လဲၤ democracy အသနူ တၢ်ခွဲးတၢ်ယာ် မနုၤတၢ်ထူသိးတဲသိး ပမ့ၢ်တဲ democracy န့ၣ် ဝံဖဲန့ၣ်လီၤ. န့ၣ်ပှၤစဲးအါဝဲဒၣ်လၢ Harris န့ၣ်လီၤ လၢအ blue န့ၣ်လီၤ. တၢ်နာ်က့ Democrat Party ဒီးမ့ၢ် 23% န့ၣ်နီၤ. အဃိန့ၣ် မ့မ့ၢ်လၢပှၤလၢအ blue မ့မ့ၢ်လၢ Donald Trump န့ၣ်န့ၣ် ဖျါသးလၢ democracy တလၢပှဲၤဒိၣ်ဒိၣ်ဘၣ်နီၤ. အတၢ်န့ၣ်ပာ်ဒီးတၢ်စုဆူၣ်ခီၣ်တကးထံၣ်ထံၣ် ပာ်ဒီး တၢ်တဲဆါ hate speech မ့ၢ်နီၤ ဒုးအ့ၣ်လိာ်တၢ်ထံၣ်ထံၣ် နက့ၤကွၢ်က့ၤလၢတၢ်ကဲထီၣ်သးလၢအပူၤကွံာ် အဝဲမၤသ့ၣ်တဖၣ်န့ၣ်မ့ၢ်နီၤ အါတက့ၢ်အဝဲန့ၣ် အဲၣ်ဒိးဘှါရှဲဝဲဒၣ်တၢ်ဂ့ၢ်ကီန့ၣ်လၢ ပၣ်ဃုာ်ဝဲဒၣ်ဒီးတၢ်စုဆူၣ်ခီၣ်တကးမ့ၢ်နီၤ နက့ၤကွၢ်က့ၤလၢအပူၤကွံာ်တၢ်မၤသးတခါတခါန့ၣ်နီၤ နကွၢ်လၢ Joe Biden ကစၢ်တဲဝဲဒၣ်ဒ်ဖဲလၢ သးလဲၤဃုထၢသးသးဝံၤ သးကဲထီၣ်ဝဲဒၣ်ကီၢ်ခိၣ် ဘၣ်ဆၣ်န့ၣ် ဘၣ်ဃးလၢတၢ်ဖးလၢ Joe Biden အနၢၤဝဲဒၣ်အမဲန့ၣ် မ့ၢ်အတူၢ်အစ့ဧါ မ့ၢ်အအီၣ်လံမဲဧါန့ၣ် တခါန့ၣ်ဒုဒီး ပှၤတဲဝဲလၢအီၣ်လံမဲ ဒီးသပှၢ်ကတၢၢ်ဟီဒုဒီး မ့ၢ်ပှၤဃုဝဲအထီၣ်ထါတဘၣ် မ့ၢ်ပှၤဃုဝဲဘၣ်ပှၤဖးခူသူၣ်ဧါဒီး ပတနၢ်ပၢၢ်စ့ၢ်ကီးဘၣ်. သနာ်က့ဒီးလၢဘျီဝဲန့ၣ် အကစၢ်ကလဲၤထီၣ်လၢဟံၣ်ဝါခိၣ်ဒီး တၢ်ကဲထီၣ်သးလၢ Donald Trump ဒီးအပှၤတရၢန့ၣ် လဲၤထီၣ်ပှဲၤဟံၣ်ပှၤခိၣ်ဒီးသုနီၣ်ဘၣ်ဒံးဧါ, January အသီပှဲၤသီလၢအသီဆံဧါ, ဖဲဖဲန့ၣ်မ့ၢ်နီၤ လဲၤထီၣ်မၤဒၢၣ်တၢ် မၤဟးဂူာ်မၤဟးဂီၤတၢ်လၢဟံၣ်ပှၤပူၤန့ၣ်ဧါ, တၢ်တဘျီန့ၣ် အဃိသတးန့ၣ်ဒီးဖျါသးလၢမ့ၢ် ကလီၤ အဃိသတးန့ၣ် ပှၤတပီၢ်စဲးဝဲဒၣ် Trump အါအါဘၣ်မ့ၢ်နီၤ, အဃိန့ၣ် မ့မ့ၢ်လၢ democracy တပှၤဃုထၢဝဲဒၣ်လၢအဘျုးန့ၣ်လီၤ. ဒီးလၢအကတၢၢ်တခါဒီး ကဘၣ်ဃးဝဲဒၣ်လၢ economy မ့ၢ်နီၤ, မ့မ့ၢ်လၢ economy ဟီဒုဒီး လီၤတံၢ်လံ ပှၤကစဲးဝဲဒၣ်လၢ Trump လီၤနီၤ, ဒီးပနၢ်ဟူဝဲဒၣ်ပှၤအါတက့ၢ်တဲဝဲဒၣ်လၢ Trump ပၢတၢ်အစိၤန့ၣ် Trump ပၢတၢ်အစိၤန့ၣ်ဒုဒီး economy ဒုဂ့ၤဒိၣ်မ့ၢ်နီၤ, အဃိန့ၣ်ဒီး ပှၤစဲးအါဝဲဒၣ်လၢ Trump လီၤ မ့ၢ်ဘၣ်ဃးလၢ economy စံးဝဲယဲမုၢ်ကျိၤဝဲၤကွာ်ဒ်န့ၣ် ထံဖိကီၢ်ဖိတၢ်ဖံးမၤအီၣ်န့ၣ်ဒီး ပှၤကယွ့ဝဲဒၣ်လၢ Trump န့ၣ်လီၤ. အဝဲန့ၣ်န့ၣ်လၢ Ipsos နီၤ ဟဲဖျါထီၣ်ဝဲဒၣ်လၢအဝဲဒၣ် Washington Post ဒီး ABC News တၢ်ပာ်ဖျါဝဲဒၣ်အစဲးခံကတၢၢ်ဖဲ လါ August 13 သီမဟါန့ၣ်, အဃိသတးတဘျီတခီၣ်ဒီး နကွၢ်ဝဲဒၣ်အဝဲဖုၣ်ထီဖုၣ်ထီနီၤ ကွၢ်လီၤ တကပၤဒီးပှၤစဲးလၢအံၤ တကပၤပှၤစဲးလၢအံၤနီၤ ပှၤစဲးဝဲဒၣ်တဂၤဒီးတဂၤတဒ်သိးဘၣ်န့ၣ်လီၤနီၤ. ဒီးတနံၤညါအံၤစ့ၢ်ကီးနီၤ ပကတဲဝဲဒၣ်တခါလၢ ပကတဲဝဲဒၣ်တခါလၢ Donald Trump မ့ၢ်ဘၣ် Joe Biden, Joe Biden န့ၣ် အဝဲတနံၤညါကတိၤလီၤစ့ၢ်ကီးတၢ်လၢတၢ်လီၢ် Chicago နီၤ, လၢ Illinois ကတိၤတၢ်တံာ်တာ်ဝဲဒၣ်32 မံးနံး လၢအကဲဝဲဒၣ်မတၤလဲၣ် DNC လၢ Democratic National Convention မ့ၢ်နီၤ 2024 န့ၣ် တဲတၢ်ကတိၤလီၤတၢ်32 မံးနံး ဘၣ်သ့ၣ်သ့ၣ်ကမ့ၢ်ဝဲဒၣ်တၢ်ကတိၤလီၤ ယတဟဲဟံးဘၣ်တၢ်ဂီၤမူ ယတရှဲဘၣ်ဘၣ် ဘၣ်နီတမံၤဘၣ်နီၤ သုလဲၤကွၢ်လၢကီၤလၤဝါတၢ်ကစီၣ်န့ၣ် ဟဲဖျိးလီၤကိးခါဒဲးလီၤနီၤ ပှၤလၢနၢ်ပၢၢ်ကျါန့ၣ် နၢ်ပၢၢ်ပာ်စၢၤလံ အကတိၤတၢ်န့ၣ် ယိယိဖိလီၤ တကီဘၣ်လၢနနၢ်ပၢၢ်အီၤညီညီလီၤ. ဒီးပကတဲန့ၢ်လိာ်သးလၢပှၤလၢတနၢ်ပၢၢ်သ့ၣ်တဖၣ်အဂီၢ်န့ၣ် တနံၤညါအံၤန့ၣ် အဝဲ Joe Biden ကတိၤလီၤတၢ် တဲတၢ်မနုၤလဲၣ် ပကတဲလိာ်သး detail တနီၤလၢပကြၢးသ့ၣ်ညါန့ၣ် အဝဲလဲၤကတိၤလီၤတၢ်တဘျီဝဲအံၤန့ၣ် ဘၣ်သ့ၣ်သ့ၣ်ကမ့ၢ်တၢ်လၢအကတၢၢ်လၢအဂီၢ်တဘျီဧါ ပတသ့ၣ်ညါဘၣ်နီၤ တၢ်ဘၣ်မနုၤဃိလဲၣ် တၢ်အိၣ်ဒံးတအါလါလၢၤဘၣ် ကီၢ်ခိၣ်မ့ၢ်ထီၣ်လၢအသီတဂၤန့ၣ်ဒီး အကထီၣ်လၢ Trump အကထီၣ်လၢ Harris အဝဲန့ၣ် အဘၣ်စံၣ်လီၤထီၣ်တၢ်လီၤနီၤ အသီ20လါ January န့ၣ် ကဘၣ်ကၠီၤထီၣ်ဒီးအတၢ်ဘိၣ်တၢ်စၢၤဒီး ကဘၣ်စံၣ်လီၤလၢဟံၣ်ဝါလီၤ. အဃိသတးဒီး အဝဲကတိၤတၢ်တနံၤညါအံၤန့ၣ် သုမ့ၢ်ထံၣ်လၢတၢ်ဂီၤမူပူၤ သုလဲၤကွၢ်ကျၢၤသူၣ်ကျၢၤသးဒိၣ်မး အတဒ်သိးလၢအပူၤကွံာ်အတဲတၢ်မံစူၤမံခ့ဘၣ်မ့ၢ်နီၤ အဝဲတဘျီညါအံၤန့ၣ် တဲတၢ်န့ၣ် နကနၣ်ဒီးအဝဲဒၣ် အပိၢ်စၢ်ဒီး အကလုၢ်သီၣ်တၢ်ဟူးတၢ်ဂဲၤန့ၣ် ဖျါလီၤဂာ်ဒ်သိးလၢခိၣ်နၢ်ကကနးနးတဂၤလီၤ. ဒီး ဖဲဖဲန့ၣ် အဝဲကတိၤက့ၤဝဲဒၣ်ပာ်ဖျါဝဲဒၣ်အတၢ်ဖံးတၢ်မၤလၢ လွံၢ်နံၣ်အတီၢ်ပူၤလၢအဝဲကဲဘၣ်ဝဲဒၣ်ကီၢ်ခိၣ်န့ၣ်မ့ၢ်နီၤ ကတိၤပာ်ဖျါက့ၤဝဲဒၣ်အ policy သ့ၣ်တဖၣ်လၢအမၤဝဲဒၣ်န့ၣ် လၢထီၣ်ပှဲၤထီၣ်န့ၣ် အိၣ်ဝဲဒၣ် ဒီဒူၣ်စ့ၢ်ကီးန့ၣ်လီၤ. အဝဲဒၣ်ဖဲလၢ Donald Trump စံၣ်လီၤဝဲဒၣ်ကီၢ်ခိၣ်န့ၣ် ဖဲဖဲန့ၣ် အဝဲ ပကတဲလဲၣ် ဖဲန့ၣ်ဆၢကတီၢ်ဘၣ်ဝဲဒၣ်လၢ COVID န့ၣ်ဧါ COVID တဝံၤဂ့ၤဂ့ၤဒံးဘၣ် ဒီးအဝဲဖဲဖဲန့ၣ်ဟီဒုဒီး အဝဲ Joe Biden က့ၤထီၣ်ကီၢ်ခိၣ်အီၤဒုဒီး အဝဲဆဲးဃုာ်လီၤအသးဒ် ဖဲန့ၣ်အီၤ စံးဘှါယ့န့ၣ် တပီဂ့ၤဒိၣ်ဒိၣ်ဘၣ် ဒီး နာ်က့န့ၣ် မ့ၢ်ဘၣ်ဃးဝဲဒၣ်လၢသိၣ်မှံၤတၢ်ရ့လိာ်ဒီးထံဂုၤကီၢ်ဂၤန့ၣ် Joe Biden တဲဝဲဒၣ်သးဝဲသးကိၤသးမၤဒီး Harris သး party ဖှဲးတရၢအံၤလီၤမ့ၢ်နီၤ အဝဲဒၣ်ဟဲက့ၤစိာ်ကဒါက့ၤဝဲဒၣ်တၢ်ရ့လိာ်မုာ်လိာ်ဒီးသိၣ်မှံၤဒီး NATO သ့ၣ်တဖၣ်န့ၣ် န့ၢ်ဝဲဒၣ်န့ၣ်လီၤ. ဒီးဖဲလၢ Trump ပၢတၢ်ဆၢကတီၢ်န့ၣ် သးဘရနါလီၤ ဘၣ်ဃးလၢတၢ်ရ့လိာ်သးဒီးသိၣ်မှံၤသ့ၣ်တဖၣ် ပကတဲလဲၣ် relationship ဒီးသိၣ်မှံၤသ့ၣ်တဖၣ်လၢကတိၤတၢ်လၢစီၤနီၢ်ခိၣ်မ့ၢ်ဂ့ၤ ကတိၤတၢ်လၢထံဒိၣ်ကီၢ်သဲးကျဲမ့ၢ်ဂ့ၤန့ၣ် အဝဲလီၤပြံလီၤပြါဟးဂူာ်ဟးဂီၤလၢကၠီလံနီၤ စးထီၣ်ဝဲဒၣ်ဖဲသးကိၤအံၤလီၤ သးဟဲက့ၤမၤကဒါက့ၤ တၢ်ဒီးအဝဲ က့ၤကဲဘူးက့ၤဝဲဒီး NATO န့ၣ် ဒီးခဲခဲန့ၣ် NATO စ့ၢ်ကီးဒီးန့ၢ်အါထီၣ်ဝဲဒၣ်အ member ကီၢ်သ့ၣ်တဖၣ်န့ၣ် ခံဘ့ၣ်ဖဲလၢသးပၢတၢ်အကိၤအံၤန့ၣ်လီၤ. တဲဝဲဒၣ်ကဲကဲန့ၣ် ဒီးမ့ၢ်က့ၤကွၢ်က့ၤအီၤဒုး NATO member အါထီၣ်ခံဘ့ၣ်လၢအမ့ၢ်ဝဲဒၣ် Sweden ဒီး Finland န့ၣ်အီၤဒုး အဝဲကပၣ်ဃုာ်သးဒီးတၢ်ဒုးလၢ Russia က့ၤ Russia လဲၤဒုးဝဲဒၣ် Ukraine လၢဒုးဒီးပျံၤတၢ်ဒီးနုာ်လီၤကရီလၢ NATO ဒီးအပၣ်ဃုာ်က့ၤနီၤ ဘၣ်ဆၣ်သနာ်က့ အကစၢ်တဲဝဲဒၣ်ကဲကဲန့ၣ်မ့ၢ်နီၤ ဒီးက့ၤကွၢ်က့ၤတကပၤလၢ တဲဝဲဒၣ်ကတိၤတထံၣ်လၢထီဘိန့ၣ် Donald Trump န့ၣ် အတဲဝဲဒၣ်လၢ MAGA န့ၣ်ဧါ Make America Great Again ဘၣ် America First, America First မ့ၢ်ဧါ ဖဲဖဲန့ၣ် Joe Biden တဲဝဲဒၣ်လၢ တၢ်ကတိၤလၢ Donald Trump တဲဝဲဒၣ် Make America, no, အဝဲဒၣ် America First တဖျၢၣ်န့ၣ်န့ၣ် ကဲထီၣ်က့ၤဝဲဒၣ်တၢ်နံၤဘၣ်ဖးလဲလၢပှၤထံဂုၤကီၢ်ဂၤသ့ၣ်တဖၣ်အဂီၢ်န့ၣ်လီၤ. ဖျါက့ၤသးဒ်သိးလၢ အမဲရကၤန့ၣ် selfish မ့ၢ်နီၤ အမဲရကၤန့ၣ် အဲၣ်လီၤက့ၤအကစၢ်သးတဂၤလီၤနီၤ အဝဲတကဂုာ်ကျဲးစၢး ဟးကတိၤတၢ်ဒီးသိၣ်မှံၤလၢၤဘၣ် ကတိၤတၢ်ဒီး အဝဲဒၣ်ထံဂုၤကီၢ်ဂၤလၢၤဘၣ်နီၤ အဝဲကမၤဆိလၢတၢ်မဲာ်ညါလဲလဲ အကစၢ်လဲလဲလီၤ ဖျါက့ၤသးလၢအတ selfish အါတလၢမ့ၢ်နီၤ. အဃိန့ၣ်ဒီးပှၤထံကီၢ်ဂၤကကွၢ်ဝဲဒၣ်လၢအတၢ်ကတိၤတဖျၢၣ်ဒုးကဲလဲၣ်ဒုး အဝဲဒၣ်ကကဲထီၣ်ဝဲဒၣ်တၢ်လီၤနံၤန့ၣ်လီၤ. တဲန့ၣ် နာ်က့မ့ၢ်လၢအမဲရကၤအဂီၢ်ဒီး perfect လံမ့ၢ်နီၤ, မ့ၢ်ဝဲအမဲရကၤဒီး ကဘၣ်ဟဲလၢတၢ်မဲာ်ညါန့ၣ်လီၤ. တဲဝဲဒၣ်ကကန့ၣ်နီၤ, ကဘၣ်တဲဝဲဒၣ်ကကန့ၣ်, ဒီးအဂၤတမံၤန့ၣ် အဝဲ Joe Biden အဖိမုၣ်န့ၣ် လၢအပၢ်ကတိၤလီၤတၢ်တနံၤညါန့ၣ် အဝဲလဲၤကတိၤဒိၣ်စ့ၢ်ကီးအပၢ်နီၤ, ဒ်သိးပတဲန့ၣ် မ့ၢ်ကကတိၤဒိၣ်ဝဲအဘျီအါတအိၣ်လၢၤဘၣ် ကတၢၢ်တဘျီညါအံၤလီၤ. ဒီးဒ်သိးလၢ Joe Biden ဒီးပၢဘၣ်ကီတၢ်လွံၢ်နံၣ်မ့ၢ်ဧါ, လွံၢ်နံၣ်ဖဲအံၤဒီး အဖိမုၣ်ကတိၤဒိၣ်ဝဲဒၣ်အပၢ်န့ၣ် တဲဝဲဒၣ်ကလဲၣ်နီၤ Joe Biden န့ၣ် အိၣ်ဝဲဒၣ်လၢထံရူၢ်ကီၢ်သဲးတၢ်ဖံးတၢ်မၤအပူၤအနံၣ် 50 နီၤ. အဝဲနီၢ်ဆံးခါန့ၣ် အကဲပှၤအုးအါ Joe Biden န့ၣ် အဝဲ ဒ်သိးပတဲန့ၣ်နီၤ တကဲပှၤညီလၢတဲတၢ်ဘျံးဘျံးဘျီဘျီ အုးထုးအထး ဘျီဒုဒီးလၢခံမ့ၢ်အဝဲ ထြူထြူထြူသးဒီး ထဲအနုာ်လီၤမၤဘၣ်တၢ်လၢ political တဆီဆီဆီလၢနံၣ် 50 တုၤလၢကဲထီၣ်ဘၣ်ကီၢ်ခိၣ်နီၤ. တဲဝဲဒၣ်လၢ သးပၢ်န့ၣ် ဖဲလၢအညၣ်ဘီၣ်ခါန့ၣ် အနုာ်လီၤမၤတၢ်လၢ ဘျီၣ်ဒိၣ်ပူၤ နုာ်လီၤမၤတၢ်လၢဒ်သိးလၢ ကီၢ်ရ့ၣ်ကီၢ်ဆၣ်ပတီၢ်မ့ၢ်နီၤ မၤကဲဝဲဒၣ် political ပှၤမၤထံရူၢ်ကီၢ်သဲး အဆၢကတီၢ်န့ၣ်ဒီး ပှၤတဲအီၤလၢနညါဘီၣ် မ့ၢ်ဧါ, ပှၤတဲဆါလၢနညါဘီၣ်န့ၣ်တကြၢးဘၣ်. ဒီးတုၤလၢခဲခဲအံၤဒီး အဝဲညါပှၢ်တကဲကီၢ်ခိၣ်ဒီး ပှၤတဲဆါကဒီးလၢ နသးပှၢ် နတကြၢးကဲကီၢ်ခိၣ်ဘၣ်. ဒီးဖဲလၢ အဖိမုၣ်န့ၣ်တဲဝဲဒၣ်ကဲမ့ၢ်နီၤ အဲၣ်ဒိးဒုးထံၣ်ဘၣ်ဝဲဒၣ်လၢပှၤအါဂၤန့ၣ် လၢကသ့ၣ်ညါဝဲဒၣ် Joe Biden အပၢ်န့ၣ် မ့ၢ်ပှၤကဲလဲၣ်တဂၤလဲၣ်. စံးတၢ်န့ၣ် royal မ့ၢ်နီၤ, လၢတၢ်ဖံးတၢ်မၤအပူၤဒီး ဟ့ၣ်လီၤသးတတံၤဖျုးဖျုး, ဒီးတပာ်တ့ၢ်ဝဲဒၣ် family ဘၣ်, အဝဲဒၣ် royal to the family နီၤ, အဝဲဒၣ်ပာ်လုၢ်ပာ်ပှ့ၤဒီး royal ဝဲဒၣ်ဒီးအကစၢ် family ဒံး, စံးတၢ်န့ၣ် အဝဲကတိၤဝဲဒၣ်ဟ့ၣ်ဝဲဒၣ်ကဲအံၤ, ဖဲလၢသးပၢ်မၤတၢ်အဆၢကတီၢ်န့ၣ် လၢ Washington န့ၣ် အဝဲအိၣ်ဝဲဒၣ်န့ၣ်လၢ Delaware မ့ၢ်ဧါ, အဘၣ်လဲၤလိာ်ဝဲဒၣ်န့ၣ် လၢမ့ၣ်အူလီၤမ့ၢ်နီၤ, အဃိန့ၣ် တဘျီလၢ်လၢ်လၢသး birthday သးနံၤအိၣ်ဖျဲၣ်မ့ၢ်ဘၣ်န့ၣ် သးပၢ်န့ၣ် ဒိးထီၣ်ဝဲဒၣ်လၢမ့ၣ်အူ ဟဲက့ၤနီၤ, တဘျီတခီၣ်န့ၣ် တၢ်ဆၢထီၣ်တအိၣ်ဘၣ်နီၤ လၢကဟ့ၣ်ဝဲဒၣ် family အဂီၢ်, ဘၣ်ဆၣ်န့ၣ် အဝဲဒၣ်မၤဝဲဒၣ်ဂ့ၤတၢၢ် ဟဲက့ၤတုၤတိၢ်ကိၢ်လၢသးဖဲလၢမ့ၣ်အူသန့န့ၣ်လီၤနီၤ, မၤဒီးကိၣ်ခံးဖိတလိၣ်ဒီး ကကန့ၣ်လီၤနီၤ, at least န့ၣ် နပာ်ဖျါဝဲဒၣ်န care ဝဲဒၣ်န family, န royal to န family ကဲန့ၣ်န့ၣ် အဝဲဒၣ်အ family သးမံလံ, တူၢ်ဘၣ်ဝဲဒၣ်လၢထံဆးလီၤမ့ၢ်နီၤ, the best dad လီၤမ့ၢ်နီၤ, ဘၣ်ဒီးဖဲန့ၣ် မၤ happy birthday သးဝဲဒၣ်ဝံၤဒီး ဒိးထီၣ်ဒီးလၢမ့ၣ်အူက့ၤကဒီးလၢဟံၣ်ဝါ, က့ၤထီၣ်ဒီးလၢ Washington နီၤ, အဃိန့ၣ်န့ၣ် လၢတၢ်ဖံးတၢ်မၤတကပၤန့ၣ်နီၤ အဝဲ တပာ်တ့ၢ်ဝဲဒၣ်ဘၣ်နီၤ, မ့မ့ၢ်ပှၤဒီး ပကဃ့ညါပခွဲးယဲ မ့ၢ်ဧါတနံၤ ယဖိမုၣ်အ birthday မ့ၢ်ဧါ, တဃ့ဘၣ်နီၤ ဟဲက့ၤ ဟဲက့ၤလီၤဒုဒီး မၤလီၤက့ၤစံၣ်ကဒီးကဲန့ၣ်မ့ၢ်နီၤ, အပိၢ်စၢ်မၤသးကဲန့ၣ် တဲဝဲဒၣ်, အဃိဒီး အဝဲအဲၣ်ဒိးဒုးသ့ၣ်ညါဘၣ်ဝဲဒၣ်လၢ သးပၢ်န့ၣ်မ့ၢ်နီၤ, royal ဒီးတၢ်ဖံးတၢ်မၤ royal ဒီးအ family န့ၣ်လီၤ. ဘၣ်ဒုဒီး ယတဲတဲ ယသ့ၣ်နီၣ်လၢအဝဲ ယကနၣ်တၢ်ကစီၣ်တခါ ယသ့ၣ်နီၣ်လၢ တမ့ၢ်လၢပ compare ဝဲဒၣ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်လၢပှၤကညီတဂၤတဂၤန့ၣ် အ style တဒ်သိးဘၣ်န့ၣ် လဲၤထိၣ်သတြီၤတသ့စ့ၢ်ကီးဘၣ်. အဝဲလၢအပူၤကွံာ် Donald Trump ကဲကီၢ်ခိၣ်အဆၢကတီၢ်န့ၣ် အဖှီၣ်အမါစုမး အမါတအဲၣ်ဘၣ်နီၤ, တၢ်န့ၣ်လၢလီၢ်ခံန့ၣ် မ့ၢ်အမါမါကဲလၢပတသ့ၣ်ညါဘၣ်မ့ၢ်နီၤ, အဃိန့ၣ် အဖျါသးလၢတၢ်မဲာ်ညါနာ်က့န့ၣ် family problem အိၣ်နၤဧၢ, တၢ်န့ၣ်မ့ၢ်ကဲလၢသ့ၣ်ညါဘၣ်နီၤ, အတဒ်သိးဝဲဒၣ်လၢ Joe Biden ဘၣ်နီၤ, Joe Biden ဝဲဝဲအံၤဒီး အဝဲအဖိပတြၢၤ အပတြၢၤအဖိ အဖိအပတြၢၤအမါ လၢ Clinton တၢ်လၢ Clinton န့ၣ် အဝဲဒၣ်မုၢ်ဂၤအိၣ်တဂၤယၤ ခိၣ်သၣ်ဃံဆူၣ်ဘိဝါလၢအပူၤကွံာ် အဝဲဒိးဃုထၢသးလၢဖဲ Trump အစိၤန့ၣ် ဖဲန့ၣ် အဝဲရှုံးန့ၣ်ဧါ, အဝဲဒွးဝဲဒၣ်သးကကဲထီၣ်ဝဲဒၣ်ကီၢ်ခိၣ်ပိာ်မုၣ်ယဲ ဘၣ်ဆၣ်န့ၣ် အဝဲရှုံးဝဲဒၣ်မဲလၢ အဝဲဒၣ် Trump အစုပူၤမ့ၢ်နီၤ, တဂၤနာ်က့တနံၤညါန့ၣ် ဟဲကတိၤဒိၣ်စ့ၢ်ကီးဝဲဒၣ် Joe Biden ဒီးကတိၤပတြၢၤစ့ၢ်ကီးဝဲဒၣ် Harris နီၤ, ဖဲဖဲန့ၣ် အဝဲ Joe Biden ကတိၤတၢ်ကျါန့ၣ် အဝဲတၢ်သံကွၢ်အိၣ်ဝဲဒၣ် တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ် let me ask you မ့ၢ်ဒီး ယအဲၣ်ဒိးသံကွၢ်ဝဲဒၣ်ပှၤအမဲရကၤဖိဒ်အံၤမ့ၢ်နီၤ နအဲၣ်ဝဲဒၣ် democracy ဧါ, နမ့ၢ်အဲၣ်ဝဲဒၣ် democracy န့ၣ် တဲဝဲဒၣ် ဃုထၢဝဲဒၣ် Harris မ့ၢ်နီၤ, တဲဝဲဒၣ် အဝဲဒၣ်မ့ၢ်ဝဲဒၣ်ပှၤလၢခဲခဲနကွၢ်လၢ မံၤဒိၣ်သၣ်ဒိၣ်ရၤမးနီၤ, စးထီၣ်လၢ Joe Biden ပှၤဆီၣ်သနံးဆီၣ်သနံး ပှၤမၢစံၣ်လီၤမၢလၢ လဲၤလဲၤတဂ့ၤ, အဝဲမ့ၢ်လဲၤန့ၣ် အဝဲမ့ၢ်ရှုံးန့ၣ် party ဒီတဖုန့ၣ် Democrat န့ၣ် ကရှုံးဒီတဖုလီၤ. အဃိန့ၣ် အဝဲန့ၣ်န့ၣ် စံၣ်လီၤကစုလီၤ, ဒီးကစၢ်ဝဲဒၣ်သးတမ့ၢ်လၢ သးလူၤဘီဝါဒီး သးသူၣ်ဒိၣ်သးဖျိးဒီး သးစံၣ်လီၤဘၣ်နီၤ, သးဟ့ၣ်ကလီၤဝဲဒၣ် endorse ဝဲဒၣ် တၢ်စိတၢ်ကမီၤ တၢ်ခွဲးတၢ်ယာ်လၢလၢပှဲၤလၢ Harris ကထီၣ်က့ၤဝဲဒၣ်လၢအလီၢ်န့ၣ်လီၤ. ထီၣ်က့ၤဝဲဒၣ်လၢအလီၢ်တမ့ၢ်ဘၣ် ကမၤဝဲဒၣ်တၢ်ဃုထၢအသီတဝီလၢအကဲဝဲဒၣ်လၢ Democrat အခၢၣ်စးန့ၣ်လီၤ. ဒီးအဃိန့ၣ်ဒီး သုမ့ၢ်အဲၣ်ဝဲဒၣ် democracy န့ၣ် သုဃုထၢဝဲဒၣ်လၢ Harris နီၤ, အဝဲမ့ၢ်ဝဲဒၣ် the right person, the right woman, the brave woman လၢန future အဂီၢ်န့ၣ်လီၤ. ဒီးတၢ်တဖုဃီဘၣ်ကတိၤပတြၢၤလိာ်သးဝဲသ့ၣ်နီၤ, နပတြၢၤလီၤ မၤသးပတြၢၤလီၤ သးကကဲထီၣ်စ့ၢ်ကီးဝဲဒၣ် volunteer တဂၤလၢ ကမၤစၢၤဝဲဒၣ် Harris လၢတၢ်လီၤ campaign တၢ်လီၤဃုထၢဝဲဒၣ်တၢ်ဖး တၢ်လီၤစွဲမ့ၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ကဲန့ၣ် အဃိသတးန့ၣ်ဒီး ဖဲဖဲန့ၣ် အဝဲ Joe Biden တဲစ့ၢ်ကီးဝဲဒၣ်လၢ အမဲရကၤန့ၣ် အဝဲ mention စ့ၢ်ကီးဝဲဒၣ်လၢအမဲရကၤ အမဲရကၤထံကီၢ်တၢ်သးဝံၣ်မ့ၢ်နီၤ, အမဲရကၤထံကီၢ်တၢ်သးဝံၣ်န့ၣ် အမ့ၢ်အမၤသးဒ်လဲၣ် ပှၤအိၣ်လၢအမဲရကၤသုသ့ၣ်ညါလီၤ. အဃိဒီးဘၣ်ဃးလၢတၢ်အဲၣ်အမဲရကၤမ့ၢ်နီၤ, သးဝဲဒၣ်န့ၣ် သးအဲၣ်အမဲရကၤ, သးသးအိၣ်ဝဲဒၣ်လၢသးအဲၣ်အမဲရကၤလီၤ. အဝဲ တဲဝဲဒၣ်ပတဘၣ်ဃုထၢဝဲဒၣ်ပကီၢ်ဒီးပကီၢ်ခိၣ်ကီၢ်နၢ်န့ၣ် လၢဘၣ်တၢ်ပၢပှၤလၢ တၢ် ခိၣ်နၢ်လၢအအိၣ်ဝဲဒၣ်ဒီး hate speech, ခိၣ်နၢ်လၢအဒုးဆိကမိၣ်ကမၣ်လိာ်သးတဂၤတဂၤ, ခိၣ်နၢ်လၢအအဲၣ်ဒိးတဲမတဂၤလၢတသုက့ၤဆိကမိၣ်ဂၤနီၤ, အဝဲဒၣ် ဒီးတၢ်လၢ critical violence တၢ်လၢအဝဲ political violence န့ၣ် တဘၣ်အိၣ်ဝဲဒၣ်လၢကီၢ်အမဲရကၤအပူၤဘၣ်နီၤ, အဝဲတဲဝဲဒၣ်ကကန့ၣ် အဃိသတးန့ၣ်ဒီး အဝဲန့ၣ်လၢတၢ်မၤအသးလၢပတဲဘၣ်န့ၢ်လိာ်သးတနံၤညါအံၤတဟါညါအံၤ လၢတစဲးတမှဲး ပိာ်ထွဲထီၣ်ဝဲဒၣ်ဘၣ်ဃးလၢအမဲရကၤ politics တၢ်မၤတၢ်ဖးသ့ၣ် အတၢ်ကစီၣ်တစဲးတမှဲးန့ၣ်လီၤ. စးထီၣ်လံ, စးထီၣ်ဝဲဒၣ်လံနီၤ, အဝဲဒၣ် Harris ဂုာ်ကျဲးစၢးပာ်ဖျါထီၣ်ဝဲဒၣ်အ policy ဒီးအဝဲကမၤတၢ်မနုၤကမၤတၢ်န့ၣ် ကယီကယီလံ, ဒီး နၤလီၤ campaign ယၤလီၤ campaign လဲၤဝဲဒၣ်လၢ state တဘ့ၣ်တဘ့ၣ်ဒီး ဒၣ်ဝဲဒၣ်စုာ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 ်ဒီး ဒ်သိးလၢကန့ၢ်ဝဲဒၣ်တၢ်ဖးန့ၣ်လီၤ. တၢ်ဆၢကတီၢ်ဘူးထီၣ်ဒိၣ်မးသမူသကိး လီၤသးတကဲးဒိၣ်မး ဒ်သိးပတဲန့ၣ် အမဲရကၤကီၢ်ခိၣ်မ့ၢ်ဆီတလဲန့ၣ် ကဆီတလဲဝဲဒၣ် ဟီၣ်ခိၣ်ဒီတဖျၢၣ်လီၤ. တမ့ၢ်ထဲအကီၢ်တဘ့ၣ်ဘၣ်အဃိန့ၣ် ဘၣ်ထွဲဘၣ်ဃးဝဲဒၣ်ပှၤလီၤ. ဒီးစံးဘှီယ့ၢ်ယၤ မ့ၢ်ထံရူၢ်ကီၢ်သဲးအမ့ၢ်တၢ်ဒုးတၢ်ယၤန့ၣ်လီၤ. ဒီး အဝဲ တဘျီလၢ်လၢ်လၢ နကထံၣ်ဝဲဒၣ် Donald Trump အဝဲမ့ၢ်ဟး တဆီတဆီန့ၣ် အဝဲအကီၢ်ခိၣ်ခံဂၤန့ၣ် Vance, JD Vance, JD Vance ဂၤန့ၣ်နီၤ, အတပိာ်ပိာ်လီၤခံအါဘၣ် နထံၣ်နီၤ, အတပိာ်ပိာ်လီၤခံအါဘၣ် သုမ့ၢ်ပာ်သူၣ်ပာ်သးန့ၣ်နီၤ. ဒီးတၢ်ကစီၣ်န့ၣ် အဟူထီၣ်သါလီၤဝဲဒၣ်တစဲးတစဲး လၢဘၣ်ဆၣ်သနာ်က့ အတဆၢတဲာ်ဝဲဘၣ်မ့ၢ်နီၤ, အတဆၢတဲာ်ဆၢတဲာ်သ့လၢၤဘၣ် တၢ်ဆၢကတီၢ်ဘူးတလၢလံ. လၢဖျါသးဒ်သိးလၢ Trump န့ၣ် အတပိာ်စဲးဝဲဒၣ် အကီၢ်ခိၣ်ခံလၢဃုထၢဝဲတဂၤန့ၣ် အါအါဒိၣ်ဒိၣ်လၢၤဘၣ်နီၤ. အဝဲန့ၣ်တဂၤ အဝဲတဂၤန့ၣ်တမျိုးက့ JD Vance တဂၤန့ၣ် အတၢ်တမျိုးက့ ဘၣ်ဆၣ်သနာ်က့ အဆၢတဲာ်ဝဲဘၣ်လၢအကဖျိးဝဲဧါ ကဃုထၢ အတဆၢတဲာ်ဘၣ်နာ်က့ တၢ်ကစီၣ်ဟူထီၣ်သါလီၤဖျါသးလၢ တစဲးဝဲဒိၣ်ဒိၣ်အါအါလၢၤဘၣ် လၢအဃုထၢဝဲဒၣ်န့ၣ် အတၢ်ကမၣ်န့ၣ်ဟီသ့ၣ်ညါဘၣ် မ့ၢ်အတၢ်ကျိၤတလိၤဘၣ်. ဘၣ်မနုၤဃိလဲၣ် ပမ့ၢ်က့ၤသ့ၣ်နီၣ်ထီၣ်က့ၤလၢအပူၤကွံာ် ဃုထၢဝဲသီသီ တနွံခံနွံတလါန့ၣ် ပှၢ်ဟဲဆူၣ်မးဖဲဖဲန့ၣ်ခါန့ၣ်နီၤ JD Vance ကတိၤလီၤတၢ်န့ၣ် ဘၣ်တထံၣ်တလိၤလိာ်သးဒီး အတလိၤလိာ်သးဒီး Donald Trump ဘၣ် အနခီဒီးကီၢ်ခိၣ်တၢတဂၤခံတဂၤနီၤ အဝဲ JD Vance ကမၤဝဲဒၣ်တမျိုးလၢန့ၣ် Donald Trump ကမၤတမျိုး ဘၣ်တထံၣ်အတၢ်လိၤလိာ်သး ဘၣ်တထံၣ်တလိၤလိာ်သးနီတစဲးဘၣ်. အဃိန့ၣ် ငိငိယံၤမ့ၢ်နီၤ တၢ်တခါန့ၣ် ပှၤကညီဒီးနီၤကနၣ်ထံယၢ်န့ၣ် ဆိကမိၣ်ဝဲယံၤမ့ၢ်နီၤ အဝဲန့ၣ်လၢတခါပတဲဘၣ်န့ၣ်လိာ်သးန့ၣ်လီၤ. ယဆိကမိၣ်သးတဟါညါအံၤဒီးပတဲန့ၣ်လိာ်သး လၢအမဲရကၤထံကမ့ၢ်လီၤဖျဲၣ်လီၤဟိတကျးဒီးကစၢ်မၤပှဲၤက့ၤအီၤ အအိၣ်ဒုးကအိၣ်ဒံးဒီဒူၣ်န့ၣ်နီၤ ဘၣ်ဃးလၢ detail သ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး မၤန့ၢ်ပှဲၤ ပတဲန့ၣ်သးပှဲၤလီၤနီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤလၢအဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပှၤလၢမံဒံးဘၣ်န့ၣ် ခဲကအု ပကဟဲက့ၤတဲကဒါဝဲဒၣ် တၢ်ဒုးတၢ်ယၤလၢ အံၣ်စရ့လး တၢ်ဒုးတၢ်ယၤလၢ Ukraine န့ၣ်လီၤ. ပှၤလၢကနၣ်မ့ၢ်မုာ်မ့ၢ်နီၤ ကနၣ်မ့ၢ်မုာ်ဘၣ်တဘၣ်တၢ်နီတမံၤဘၣ်. ဟါလၢ